Hello hello, အိၣ်မုာ်ဆိပၢၤ, တဟါညါဒုးဖုဖုဟဲကဒီးလံ, ကစးထီၣ်ဒီးတထံၣ်ဒီး လၢပျၢၤန့ၣ် ပှၤသးပှၢ်လၢညါတဲကိၤဝဲ, ထံအိၣ်ဒီးကစၢ်, ကီၢ်အိၣ်ဒီးကစၢ်, အိၣ်ဒီးတၢ်ထံတၢ်တီကစၢ်. အဃိန့ၣ် ညၣ်ဝၣ်သိလးဒီမိၢ်ဖးအူခံဘ့ၣ်, ညၣ်ဝၣ်သိလး, ညၣ်ဝၣ်သိလး, တၢ်လၢဝၣ်သိန့ၣ် ပှၤတနီၤနီၤဒုးသ့ၣ်ညါဝဲအသး ပှၤလၢညါ, ပှၤလၢဟးဆူၣ်ကၢ်သိးယၤဒုးကထံၣ်ဘၣ်ဝဲလီၤ ဝၣ်သိ, ဝၣ်သိလးနီၤ. ညၣ်ယိၣ်န့ၣ် အလီၤဂာ်ယါ ဝၣ်သိလးန့ၣ်လီၤ. ပှၤကိးဝဲလၢ ညၣ်ဝၣ်သိလး, ညၣ်ဝၣ်သိလး. ကဲ, ညၣ်ဝၣ်သိလးဒီမိၢ်ဖးခံဘ့ၣ်န့ၣ် တဘျီညါန့ၣ် အိၣ်ဝဲလၢထံကျါန့ၣ် အိၣ်ဝဲလၢထံကျါန့ၣ် ဘှၢဘှၢဘှၢနၤ, ပှၤမ့ၢ်တုၤလၢ အခ့ဘၣ်အခါဘၣ်လၢတၢ်စူၤလီၤလံ, တဘျီညါန့ၣ် တၢ်ဒီးလီၤသီၣ်လီၤမိၢ်လီၤဖးသီၣ်ထီၣ်ဝဲ ကြူးကြး ကြူးကြးဒီးတၢ်စူၤလီၤလံ, တဘျီန့ၣ် ပှၤမ့ၢ်တဘျီန့ၣ်ဒုး ညၣ်ဝၣ်သိလးဒီမိၢ်ဖးခံဘ့ၣ်န့ၣ်ဒုး ကလဲၤထီၣ်ဒံၣ်ထီၣ်ဖိလီၤ. ထံၣ်ညါန့ၣ် ကလဲၤထီၣ်ဒံၣ်လၢထံခိၣ်ထံခံန့ၣ်သု, ကလဲၤမၤအါထီၣ်ချံသၣ်. တဘျီညါန့ၣ်ဒီး တၢ်ပာ်စူၤလီၤဝဲဟုဟုဟုန့ၣ်, တၢ်စူၤလီၤဟုဟုတဘျီဒီး ထံဒိၣ်လီၤဝဲန့ၣ် ဒဲးသရၣ်လီၤမတၤလီၤဒီးထံဒိၣ်လီၤဝဲတဘျီန့ၣ် ညၣ်ဒီမိၢ်ဖးခံဘ့ၣ်န့ၣ် ညၣ်ဝၣ်သိလးဒီမိၢ်ဖးခံဘ့ၣ်န့ၣ် ပျဲထီၣ်ဝဲထံန့ၣ်သု, ပျဲထီၣ်ဝဲထံခံန့ၣ်, ပှၤသးပှၢ်လၢညါတဲဝဲ, ထံလဲၤမ့ၢ်သ့ညၣ်လဲၤသ့လီၤအၢ, ထံလီၤဝဲန့ၣ် ထံယွၤလီၤအဃိန့ၣ် ညၣ်ဝၣ်သိလးဒီမိၢ်ဖးခံဘ့ၣ်န့ၣ် ပျဲထီၣ်လီၤဝဲခံ ပထီၣ်ဝဲလၢထံခံန့ၣ်သု, ထီၣ်ဝဲလၢထံခံရီၤရီၤရီၤ ပထီၣ်ဝဲလၢထံခံန့ၣ်ဒီး ဒီးထံယွၤလီၤဒီးလၢထံဖိကျိဟဲဖိးလီၤသးတဘိဒီး ထံဖိကျိဟဲယွၤလီၤတဘိဒီး ပလဲၤပျဲထီၣ်ဝဲထံဖိကျိတဘိခံန့ၣ် ရဲၣ်ရဲၣ်ရဲၣ် ဒီမိၢ်ဖးခံဘ့ၣ်န့ၣ် ပလဲၤပျဲထီၣ်ဝဲ ထံဖိကျိခံဘျီတၢ် ဒီးပထီၣ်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 ဝဲဘျီ ထီၣ်တုၤဝဲ တၢ်ဘၣ်ဝဲလၢနိၣ်ပှၢ်သံပူၤဃီန့ၣ်, နိၣ်အခီၣ်ဖျိနၤဧၢ, နိၣ်အခီၣ်ဖျိ, နိၣ်အခီၣ်ဖျိတဘျီဒီး ပှၤတထံၣ်ညါန့ၣ်ဒီး ညၣ်ဝၣ်သိလးခံဘ့ၣ်န့ၣ်ဒီး ပလဲၤထီၣ်အိၣ်ဝဲနိၣ်တဖျၢၣ်ပူၤန့ၣ် ပလဲၤထီၣ်အိၣ်ဝဲလၢနိၣ်တဖျၢၣ်ပူၤန့ၣ်တၢ်, တဘျီညါန့ၣ် ပှၤအိၣ်ဖဲန့ၣ်တၢ်, ယံာ်ထီၣ်ယံာ်ထီၣ်နၤ, ပအိၣ်ဝဲယံာ်ထီၣ်ယံာ်ထီၣ်တလါလါ, တလါလါဒီး ဒီးတၢ် ဘၣ်ဃုအီၣ်ဘၣ်ဃုအီၣ်ဆူၣ်ဆၣ်ယ့ၣ်, တၢ်န့ၣ်ဒီး ဘၣ်ပျံၤဘၣ်ဖုးဒီးတၢ်နၤဧၢ, တၢ်န့ၣ် ဘၣ်ပျံၤတၢ်မံအါမး ဘၣ်ပျံၤပျၢ်ဒီးဂုၢ်ထံအီၣ်ဝဲသ့ၣ်က့ၤ, ဘၣ်ပျံၤပျၢ်ဒီးပှၤကညီဒီး, ဘၣ်ပျံၤပျၢ်ဒီးထိၣ်ဒီး, ဒီးထိၣ်လဲၤဝါယိန့ၣ်လၢနိၣ်ဃၢၤန့ၣ် ဟးတဘ့ၣ်တဘ့ၣ်တဘ့ၣ်, မ့ၢ်ထံၣ်ဒုး ဝဲသံ, ဒီးပှၤကညီဒီးန့ၣ် မၤဝဲဒီးအကၠီၣ် မၤဝဲဒီးအကၤ မၤဝဲဒီးအဘၢ မၤဝဲဒီးအကါ, မၤဝဲမံၤမံၤကလုာ်ကလုာ် ပှၤတဘျီညါန့ၣ်တၢ်, ပအိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒီး ပှၤအမိၢ်တဘ့ၣ်န့ၣ် ဒံၣ်ထီၣ်လံနီၤဘၣ်ဒီး, ဟုဖၢဒိၣ်ထီၣ်လံ, အမိၢ်ဘ့ၣ်န့ၣ်, အမိၢ်ဘ့ၣ်န့ၣ် ဟုဖၢဒိၣ်ထီၣ်, ဒိၣ်ထီၣ်, ဒိၣ်ထီၣ်ယံာ်ထီၣ်ယံာ်ထီၣ်လီၤဒီး ပှၤ အဟူးက့ၤတမုာ်, ဟူးက့ၤတမုာ် ဝးက့ၤတမုာ် ဟးတကဲလၢၤဘၣ်နၤ အဟုဖၢဒိၣ်တလၢၤ, ပှၤဒီးအဖးဘ့ၣ်န့ၣ် ဟးဃုန့ၢ်ဒီး အမိၢ်ဆၣ်ဒီး, ဟးဃုန့ၢ်အမိၢ်ဆၣ်န့ၣ် တနံၤဘၣ်တနံၤ, တနံၤဘၣ်တနံၤဒီး မ့ၢ်ထံၣ်ဝဲဒီးဟဲက့ၤကၠီၣ်န့ၢ် အမိၢ်တဘ့ၣ်န့ၣ်, ဒီးအီၣ်ဝဲတနီၤ ဟဲက့ၤကၠီၣ်ဝဲတနီၤ မၤဝဲဒ်န့ၣ် ကိးနံၤဒဲး ကိးနံၤဒဲး, ပှၤဒီးတၢ်အါနံၤတၢ်အါသီနၤဧၢ, တၢ်န့ၣ်ဒီးတၢ်တဘၣ်တၢ်တပူၤဒီးဘၣ်ဘၣ်ဒီး လၢပှၤကညီတဒူၣ်လဲၤတခွဲးအီၣ်ဒီးညၣ်ဒီး, ပှၤဒီးပလဲၤပုးထီၣ်ဝဲဒီးက့ၤဃ့တနီၤဒီး တၢ်သူၣ်ဒံၣ်တနီၤ ပလဲၤပာ်လီၤဝဲလၢနိၣ်ဃၢၤန့ၣ်သု, ဒီးတၢ်ညၣ်ဝါသိလၣ်အဖါတဘ့ၣ်န့ၣ်ဒီး တၢ်တသ့ၣ်ညါဝဲဒီး တၢ်ပလဲၤအီၣ်ဘၣ်ဒီးလၢပှၤတခွဲန့ၣ် ကွၢ်ဝဲဒီးတၢ်က့ၤတဖျၢၣ်ဒီးလီၤအီၣ်လီၤအီဒီး အဝဲဒုးဘၣ်ပိာ်လီၤ က့ၤကၠီၤဒုးအီၣ်မါထံ ဆိကမိၣ်ထီၣ်ဝဲဒီး ဒီးတၢ်ပလဲၤဃီဒီး ပှၤပှၤပှၤတၢ်ပျၢၤထီၣ်ဝဲတခွဲသ့ၣ်ဒီး ဒီးနမၤသ့ဧါ, ပလဲၤထီၣ်ဝဲလၢကၢၤဃိၣ်န့ၣ်ဒီး မ့ၢ်တဘျီန့ၣ်ဒုး ထီၣ်လၢကၢၤခိၣ်ဘျီဒီး ပှၤကညီဆွံလီၤဝဲလၢကုပူၤန့ၣ်, ပှၤကညီဆွံအီၤကုပူၤ ပှၤကညီက့ၤအီၣ်လၢာ်ဧါလီၤ. ပှၤမ့ၢ်တဘျီညါန့ၣ် အမိၢ်တဘ့ၣ်တထံၣ်လၢအဖါဟးက့ၤလၢၤဘၣ်ထံန့ၣ်, တထံၣ်လၢအဖါတဘ့ၣ်ဟးက့ၤလၢၤဘၣ်ဘျီဒီး ပှၤမၤတဘၣ်လၢၤဘၣ်နၤ တအီၣ်ဘၣ်ဆူတအီၣ်ဘၣ်ဆၣ်ဒီး မၤဝဲတဘၣ်တပူၤလၢၤ ပဟးတရံးတရိးဝဲဖဲကၢၢ်ကပီၤကၢၢ်ကပၤဖဲ သ့ၣ်ဂံၢ်ခီၣ်ထံးသ့ၣ်ဖူဖီလာ်, ဒီးမၤဝဲယဲန့ၣ် ဟးအီၣ်ဝဲဒၣ် ထံဃံၣ်မတၤန့ၣ်သု, ဟးအီၣ်မူက့ၤဝဲသးယဲန့ၣ် ဟးဆီၣ်ဂ့ၤဝဲ သ့ၣ်ဃံၣ်ဝၣ်ဃံၣ် သ့ၣ်ဂံၢ်ဝၣ်ဂံၢ် လၢဟီၣ်ခိၣ်ကပ့ၤဘုးတၢ်ထံဃံၣ်ဖီၣ်ဘုးတၢ်ယိန့ၣ်, ဟးအီၣ်ဝဲယဲန့ၣ် ပှၤယံာ်ထီၣ်ယံာ်ထီၣ်မၤဝဲတၢ်ပ့ၢ်လၢၤဘၣ်နၤတၢ်န့ၣ် မၤတပ့ၢ်ဘၣ်လီၤဒီး ပှၤကအိၣ်ဖျဲၣ်ဖိဒီး အိၣ်ဖျဲၣ်ဖိဒီးအံၤအံၤနၤ, တၢ်တခါမ့ၢ်တၢ်ကၢလံနၤ ပှၤတၢ်န့ၣ်တၢ်အိၣ်ဒီးတၢ်သူအိၣ်ဒီးတၢ်ပူၤဘၣ်ဒီး, ဒီးပအိၣ်ဖျဲၣ်ဖိဒီး အိၣ်ဖျဲၣ်တသ့ဘၣ်နၤလၢထံကျါန့ၣ်, ယံာ်ဒီးအဝဲဂုၤထီၣ်သးလၢဃၣ်နံၤန့ၣ် အဝဲဂုၤထီၣ်ဂုၤထီၣ်လၢဃၣ်နံၤ, အဝဲဂုၤထီၣ်လၢဃၣ်နံၤ ပှၤတၢ်ဘူးဘူးကအိၣ် ဘူးဘူးကအိၣ်ဒီး ဒီးအဝဲမၤထီၣ်အခံလၢကၢၢ်ခိၣ်န့ၣ်, ပှၤတၢ်အိၣ်ဖျဲၣ်ညီဖြီနၤ, ဒီးတၢ်အိၣ်ဖျဲၣ်လီၤ တမ့ၢ်ညၣ်ဒီးတၢ်ဘၣ်လၢပှၤကညီ ဒီးဘၣ်ဝဲလၢပှၤကညီတဂၤ, အိၣ်ဒံးနၤ အိၣ်ဒံးတဂၤဒံးတၢ်န့ၣ်, ဒီးအိၣ်လီၤဒီးတဂၤဒီးအိၣ်ဝဲခံဂၤ, ပှၤအိၣ်ဝဲခံဂၤတဘျီတၢ် မၤကဝဲယဲလဲၣ် တၢ်ဘၣ်လၢပှၤကညီဃီဒီးတၢ်န့ၣ်, ဒီးတၢ် ဘၣ်လၢပှၤကညီဘျီနမၤသ့လၢၤဝဲလဲၣ်, ညါဝါသိလၣ်ဖိအိၣ်လၢပှၤကညီဃီဒီး, ဒီးဖိသၣ်ယဲၢ်န့ၣ် မ့ၢ်တၢ်ဒုးကွၢ်လၢသ့ၣ်ညါဘၣ်, မ့ၢ်တၢ်ထံၣ်တၢ်တီကစၢ်ကွၢ်ဝဲ တၢ်သူတၢ်ပူၤကစၢ်ကွၢ်ဝဲ သ့ၣ်ညါလၢအိၣ်ဖျဲၣ်လီၤဝံၤတထံၣ်ဃီန့ၣ်ဒီး ဘၣ်ဒီး ဒီးဂံၢ်ဒီးဘါယဲနၤ, ပှၤဒီးပအိၣ်ဝဲဖဲန့ၣ် ဟူးဝဲသ့ဝးဝဲသ့ကးကးနၤနၤယဲနၤ, ဒီးတၢ်လဲၤအီၣ်ဘၣ်မတၤဂ့ၤလဲၣ်ဒုးသ့ၣ်ညါဘၣ် မ့ၢ်မတၤဒုးဒုးအီၣ်အမ့ၢ်အထံအဆါအီၣ်ဆါအီၣ်လဲၣ်သ့ၣ်ညါယဘၣ် အိၣ်ဖဲန့ၣ်ယံာ်ဒီးဟးသ့ၣ်ညီနၤဖိသၣ်ခံဂၤ, ပှၤဒီးဟးဝဲသ့ထီၣ်ဘျီဒုးတၢ်ထံၣ်ညါန့ၣ် မ့ၢ်လၢအမိၢ်ဒီးတၢ်ညၣ်ဧဲ, ဒီးအမိၢ်တဲအီၤ ဒီးအဖိခံဂၤန့ၣ် တၢ်ဖးန့ၢ်ခံဂၤလၢာ်ဒီး ပိာ်ခွါခံဂၤလၢာ်လီၤ. ပှၤအမိၢ်တဲ အံၤဒုးတမ့ၢ်ဘၣ် ဖိသ့ၣ်ဧၢ, မိၢ်ဝဲဒၣ်ဒုးမိၢ်ကဲလၢညၣ်လီၤ, သုဝဲဒုးသုကဲလၢပှၤကညီတဲဝဲ, ခါအံၤဒုးသုက့ၤပယၤမိၢ်ခံတသ့ဘၣ်တဲဝဲ မိၢ်ကဘၣ်က့ၤလီၤ တဲဝဲအံၤ, ထံမ့ၢ်သ့းတိၢ်န့ၢ်မိၢ်ဒုး, မိၢ်က့ၤလီၤတသ့လၢၤဘၣ်, မိၢ်ကဘၣ်က့ၤဆိတဲဝဲ. သုအိၣ်လၢခံန့ၣ် တဲဝဲ သုအိၣ်ဂ့ၤန့ၣ် သုကဲပှၤကညီန့ၣ် အဲၣ်လီၤကွံလီၤသုသး, တဲမၤဒၢၣ်မၤနးလီၤသုသးတဂ့ၤ သုမ့ၢ်န့ၢ်အီၣ်ဘၣ်မ့ၤဖှံတဖျၢၣ်န့ၣ် တဲဝဲ အီၣ်တဂၤတကုာ် တဲဝဲ, သုမ့ၢ်န့ၢ်အီၣ်မ့ၤတခွးန့ၣ် အီၣ်တဂၤတဝၤ တဲဝဲ, အ့ၣ်လီၤသုသးတဂ့ၤ အဲၣ်လီၤသုသး တဲဝဲ. ပှၤမ့ၢ်တဘျီညါန့ၣ်ဒီး အမိၢ်ပတဲတၢ်ယဲန့ၣ် ဝံၤတဘျီဒီး အမိၢ်ပက့ၤဝဲန့ၣ် အမိၢ်ပက့ၤလီၤပျးဝဲထံန့ၣ်ဒီး က့ၤလီၤ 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 က့ၤလီၤပျးဝဲထံဒီး ဒီးတၢ် မၤတသ့မၤတဘၣ်ဘၣ်တၢ်န့ၣ် အိၣ်ဒီးပှၤဒိးဒီးဒၢးဘၢမတၤဒီး ပှၤဒိးဒၢးဘၢဒီးဖူကပၤဝဲဒီး ဖူကပၤဝဲဒီး က့ၤလီၤ က့ၤလီၤ အိၣ်ဒီးပှၤဒိးဒီးလၢတနီၤဒီးပှၤဒိးတနီၤ ပှၤဒီးအံၤဟ့ၣ်ဒီးမၤဂ့ၤကၢ်လ့ၣ်အိၣ်ဒီးတနီၤ ပှၤပာ်ဖှ ပခးပတၢ်ဝဲထံၣ်ဒီး ထံၣ်ဃီဖျိးလီၤညီလၢတၢ်ချၢန့ၣ်က့ၤဒၣ် ဖျိးလီၤတၢ်ချၢပက့ၤလီၤက့ၤလီၤက့ၤလီၤဒီးထံၣ်လီၤဆူဒီးတသ့ၣ်ညါလၢၤဒီးတၢ်ဘၣ်လီၤဝဲလၢပှၤကးပူၤအီၤ လီၤဝဲလၢပှၤကးပူၤဘျီဒီး နမၤက့ၤသ့လၢထံဆူတံၢ်လီၤဖဲန့ၣ် မီၤဟီၣ်ခိၣ်တချုးလၢၤဒီး မ့ၢ်ဘ့ၣ်ကုၢ်တဘျံးတဘျၣ်မတၤစံၣ်လၢာ်ကၠီထံဆဲးဖှိးလီၤဖဲန့ၣ် ဝဲပသံကၠိဝဲဖဲပှၤကးပူၤန့ၣ် ညါဝါသိးလၢဒီမိၢ်ဖးက့ၤဘ့ၣ်ဒုး အသွၣ်ခိၣ်ဂ့ၤဖဲးလံ, တၢ်အီၣ်တုၤအီၣ်ကလိၤဂီၤလၢာ်လံ. ကဲ, ပကလဲၤကဒီးလၢအဖိခံဂၤဒီး, အဖိခံဂၤန့ၣ် ပအိၣ်ဝဲယံာ်ထီၣ်, ယံာ်ထီၣ် ဒိၣ်ထီၣ်, ဒိၣ်ထီၣ်, ဒိၣ်ထီၣ်ပှၤ, ပဟးအီၣ်ဝဲသ့ၣ်သူ ဟးအီၣ်ဝဲဝၣ်သၣ် ဖဲကထံၣ်န့ၣ် လၢတၢ်လၢအီၣ်ဝဲဝံၣ်အီၣ်ဝဲသ့ၣ်န့ၣ် ထံၣ်မ့ၢ်ထံၣ်ထံဝဲလဲၣ်. ဒီးလဲၤမၤဘူးဝဲလၢပှၤဒူပူၤပှၤသဝီပူၤန့ၣ် ဘၣ်ဒီးလဲၤဝဲတဘူၣ်ယဘၣ်. ပအိၣ်ဝဲယံာ်ထီၣ်, ယံာ်ထီၣ်ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်ဘျီဒုးပှၤထံၣ်ညါန့ၣ်ဒုး တဲလီၤသးဒီပုၢ်ဝဲၢ်ခံဂၤန့ၣ် တဲဝဲတၢ်ဝဲဒုးတဘၣ်လၢၤဘၣ် တဲအိၣ်တၢ်လီၢ်ဖဲဒုး ဘၣ်ဟးဃုတၢ်လီၢ်လီၤ တဲဝဲ. ဒီးအဝဲၢ်တဲအီၤဘၣ်ဟးဃုတၢ်လီၢ်ဘျီဒီး တဲဝဲမ့ၢ်ဘၣ်ဟးဃုဒီးဟးယၤ တဲဝဲ. တဘျီညါန့ၣ်ဒီး ပျးထီၣ်လီၤဝဲခံဒီပုၢ်ဝဲၢ်ခွါခံဂၤန့ၣ်ဒီး ပလဲၤဝဲညီညီယၤ ပတပျဲဝဲလၢမ့ၢ်တပှီၤကျါ မ့ၢ်လၢတၢ်ပျီပူၤဘၣ်သ့ၣ်ညါဘၣ် လဲၤဝဲဟါဟါန့ၣ် လဲၤ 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 လဲၤဝဲတထံၣ်န့ၣ် လၢပှၢ်မုၢ်လၢသီထိပူၤန့ၣ် ပှၤဒီးဘၣ်သးအီၣ်တၢ်ယံၤ ဘၣ်ဒီးလီၤဘုၣ်လီၤဘဲတအီၣ်ဘၣ်ထံတအီဘၣ်နိ ပလဲၤတိၢ်ဒီးဝဲလၢထံဖိကျိတဘိ တိၢ်ဝဲလၢထံဖိကျိတဘိတၢ် တဘျီညါန့ၣ် ပှၤအိၣ်ဘှံးအိၣ်သါဝဲဒီပုၢ်ဝဲၢ်ခံဂၤန့ၣ် ဃဲလၢန့ၣ် အိၣ်ဘှံးအိၣ်သါဝဲဘျီဒီး လဲၤအီဝဲထံမနုၤန့ၣ် လဲၤအီဝဲထံတဘျီဒီး အပုၢ်တဂၤန့ၣ် တၢ်တဘၣ်တၢ်တပူၤဘၣ်ဒီး အဝဲထံၣ်ဒီးဝဲလၢညၣ်လံၣ်ဖိတဘိနီၤ ညၣ်လံၣ်ဖိတဘိဒီး လၢသ့ၣ်လၣ်အူဖီလာ်န့ၣ်ဒီး အိၣ်ဒီးအါလၢအဝဲပလဲၤဖီၣ်န့ၢ်ဝဲဒီးဃဲၤ ဖီၣ်န့ၢ်ဝဲဃဲၤတဘျီဒုးတၢ် ကအီၣ်ဝဲနၤဧၢ ကကအီၣ်ဝဲဒီး တထံၣ်ညါန့ၣ်ဒီး မၤန့ၢ်ဝဲဒီးလၢၢ်န့ၣ်သု, ပာ်ထံဝဲလၢၢ်န့ၣ်, တၢ်လၢညါန့ၣ် တၢ်မံကံမတၤတအိၣ်ဘၣ်, ပှၤဘၣ်ဂိၢ်လၢဝၣ် မ့ၢ်တဂိၢ်လၢဝၣ် ဘၣ်ထံးလၢလၢၢ်လီၤ. ကဲ, တဘျီညါန့ၣ်ဒီး ပာ်ထံဝဲလၢၢ်န့ၣ် ခရါမ့ၢ်ခရါ ခရါမ့ၢ်ခရါ ဖီၣ်န့ၢ်ဝဲဒီးသ့ၣ်လၣ်အူဃ့ဒံးဒိဝဲထံဒီးလၢၢ်န့ၣ်, ပှၤဝဲတပျိာ်တပျိာ်ယဲ ကိၢ်ထီၣ်ကိၢ်ထီၣ်ယဲ တၢ်ကဲထီၣ်ညီဒီး အတၢ်ကဲထီၣ်တဘျီတၢ် ထံၣ်ညါန့ၣ်ဒီး ဝၣ်ဖှိၣ်န့ၢ်ဝဲသ့ၣ်လၣ်န့ၣ် ဘှဲလီၤဝဲအါဘီးန့ၢ်ဝဲဒီးသ့ၣ်ဒ့န့ၣ်, ပာ်လီၤဝဲဘျီမၤကဲထီၣ်မ့ၣ်အူဖးဒိၣ် ထံၣ်ညါန့ၣ် ပှၤထံၣ်ညါန့ၣ် မၤဝဲဒ်လဲၣ်န့ၣ် အပုၢ်တဂၤန့ၣ်ဒီး တၢ်ဖီၣ်န့ၢ်ဝဲညၣ်တဘိန့ၣ်, ဖီၣ်န့ၢ်ဝဲညၣ်တဘိဘျီဒီး ပဘိးန့ၢ်ဝဲဒီးသ့ၣ်ဒ့န့ၣ်သု, ဘိးန့ၢ်ဝဲဒီးသ့ၣ်ဒ့ဒီးပာ်တၢ်ထီၣ်ဝဲညၣ်တဘိန့ၣ် အကိာ်ပူၤန့ၣ်ဖျိဝဲလၢမဲာ်လၣ်န့ၣ် ဒီးပဆဲးလီၤဖဲမ့ၣ်အူထံးကဲကလါ, ပှၤဝဲကးဒီးညၣ်ဘ့ၣ်န့ၣ် ယဟီယဟီ, ပှၤဒီးညၣ်တဘံန့ၣ်ဘၣ်တၢ်ကိၢ်သးနၤ, တၢ်ကိၢ်သးဝဲလဲၤလုၢ်ထံဒီး ဝဲလဲၤဖူလီၤလၢထံကျါန့ၣ်, ဝဲလဲၤအီၣ်လုၢ်ထံ ဝဲလဲၤအီၣ်လုၢ်ထံဘျီတၢ် အကၠီဝဲအိၣ်ဝဲဖဲမ့ၣ်အူထံးန့ၣ်, အကၠီအိၣ်လၢကၢၢ်ခိၣ်န့ၣ်ဒီး အပုၢ်တဂၤလဲၤအီၣ်လုၢ်ထံဒီး တၢ်တဘၣ်တၢ်တပူၤဘၣ်ဒီး အကၠီတဂၤကွၢ်ဒီးညၣ်တဘ့ၣ်ဒီး တဲဝဲယပုၢ်တဂၤအံၤ တဲဝဲဒီး ပကးထီၣ်လၢညၣ်တဘ့ၣ်အံၤဒီးတဲဝဲ, ဒီးလၢညါန့ၣ် ပမိၢ်ပပၢ်န့ၣ် တဲဝဲမ့ၢ်ညၣ်လီၤ တဲဝဲဒီးအံၤဒီး ဝဲကးထီၣ်လၢညၣ်တဘ့ၣ်တဲဝဲ, ပှၤ မ့ၢ်တထံၣ်ညါန့ၣ်ဒီး ပဝဲပလဲၤတဲသီၣ်ထီၣ်ဝဲယၤန့ၣ်ဒီး တဲသီၣ်ထီၣ်ယၤန့ၣ်ဒီး ညၣ်တဘ့ၣ်န့ၣ်ဒီး ပလီၤမၢ်ဝဲသွါဆူမးန့ၣ်, ပအိၣ်ဂ့ၤဝဲနီၢ်တုၤတဘိန့ၣ်ဒီး ပှၤမ့ၢ်တဘျီညါန့ၣ် တၢ်အပုၢ်တဂၤဟးက့ၤထီၣ်, အပုၢ်တဂၤဟးက့ၤထီၣ်ဘျီ ကွၢ်အိၣ်နီၣ်တုၢ်တဘိဒီး ပှၤအဝဲတဲကၠီန့ၣ် အပှၤ ဒီးတဲဝဲနတပာ်န့ၢ်ယၤနီတစဲးလၢၤယၤတဲဝဲ, ဒီးအဝဲတဲ ပာ်န့ၢ်နၤမတၤလဲၣ်, ဒီးယကၢ်လီၤညၣ်တဘိအံၤတဲဝဲ ဒီးနအီၣ်ညီလၢာ်ကၠီလၢတဲဝဲ, အံၤ ဒီးတဲဝဲနၤတဂၤနလၢ်လဲၣ် အဝဲတဲကၠီန့ၣ်, လၢညါဒီးမိၢ်မၢလီၤပှၤဒီး မိၢ်တက့ၤလီၤဒံးဘၣ်ခါန့ၣ်ဒီး တဲဝဲဒီး မ့ၢ်န့ၢ်အီၣ်မ့ၤဖှံတဖျၢၣ်န့ၣ် အီၣ်တဂၤတကုာ် မ့ၢ်န့ၢ်အီၣ်မ့ၤတခွး အီၣ်တဂၤတဝါဒီး အ့ၣ်လိာ်သးတဂ့ၤ ဆီက့ၣ်လိာ်သးတဂ့ၤ မၤဒၢလိာ်သးတဂ့ၤ မၤလီၤလိာ်သးတဂ့ၤ, အိၣ်ဃူအိၣ်ဖိး အဲၣ်လိာ်ကွံလိာ်သးဒီး ညၣ်တဘိဒီးနအီၣ်ညီလၢာ်ကၠီ နတပာ်န့ၢ်ယၤနီတစဲးတဲဝဲ, ပှၤ သ့ၣ်ညါန့ၣ် အဝဲတဲအီၤယတအီၣ်ဘၣ် အဝဲတဲအီၤ နညၣ်ယတအီၣ်ဘၣ်, နတအီၣ်ဘၣ်သ့ဝဲလဲၣ် တၢ်အိၣ်တ့ၢ်နီၣ်တုၤလီၤဒီး, ပှၤတအိၣ်နီတဂၤအိၣ်နၤလီၤဒီး နအီၣ်ဝဲ, နတအီၣ်ဘၣ်ကသ့ဧါတဲဝဲ, ပှၤတဘျီညါန့ၣ် ဝဲမိၢ်မှံထီၣ်ကၠီနၤဧၢ, ကိၢ်လိာ်ထီၣ်ဝဲကၠီဟၢ ပှၤ မ့ၢ်တဘျီညါန့ၣ်ဒုးတဲဝဲ နၤအံၤဒုးတဲဝဲ မိၢ်တၢ်ကတိၤန့ၣ်တဲဝဲ နတနီၣ်ဘၣ်လၢၤဘၣ် တဲဝဲလၢမိၢ်မၢလီၤန့ၣ်, တဘျီညါဒုးတဲဝဲ နကျဲအိၣ်နလဲၤ ယကျဲအိၣ်ယလဲၤလီၤ တဲဝဲ တလိၣ်ပျၢ်လီၤခံလၢၤဘၣ် အဝဲတဲကၠီန့ၣ်, ပှၤကၠီတဲအီၤတမ့ၢ်ဘၣ်, နညၣ်န့ၣ်ယတအီၣ်ဘၣ် တဲဝဲ, ပှၤဝဲသးနမုာ်ဘၣ်နၤ တအီၣ်ဘၣ်သ့ဝဲလဲၣ်တၢ် မ့ၢ်တအီၣ်ဘၣ်ဒုးအိၣ်ဝဲ, ညၣ်လၢနီၣ်တုၢ်လိၤဒီး နမၤညၣ်တအိၣ်လၢၤအိၣ်က့ၤနီၣ်တုၢ်တဘိဒီး နတအီၣ်ကသ့ဧါ, ပှၤထံၣ်ညါန့ၣ်ဒုး အဝဲတဲတကၠိတန့ၢ်လၢ တဲတပူၤန့ၢ်လၢၤ, အဝဲတကၢထီၣ်ခံပလီၤဝဲဟီဝူပှၤန့ၣ်, လီၤဝဲတမၤဃုာ်လၢကၠီဒီး ဒီးကၠီဃီဒုးမၤက့ၤတဘၣ် မၤက့ၤတဘိလၢ မ့ၢ်ပုၢ်တဂၤဒုးလဲၤဖဲလဲၣ်အံၤတဘျီညါအံၤဒုး, ပှၤဝဲပလီၤယလီၤနၤ, ပျၢ်ထီၣ်ဝဲအပုၢ်လဲၤကျဲန့ၣ်, ပျၢ်ထီၣ်အပုၢ်လဲၤကျဲဘျီမ့ၢ်လဲၤကျဲ လဲၤလိၤဖဲလဲၣ်လိၤဖဲလီၤသ့ၣ်ညါလီၤ ဝဲလဲၤပျၢ်ဝဲန့ၣ်, မ့ၢ်ကထံၣ်ဒံးဧါ, ဆိကမိၣ်ထီၣ်အပုၢ်တဂၤကတိၤဒံးဧါ, ပှၤမ့ၢ်တဘျီညါန့ၣ်ဒုးတၢ် ပျၢ်ထီၣ်ဝဲလိာ်သးခံ တထံၣ်လိာ်သးလၢၤဘၣ် ပျၢ်ထီၣ်ဝဲအပုၢ်လဲၤကျဲဖဲန့ၣ်ဒီး ဝဲလဲၤဖဲန့ၣ် မ့ၢ်တိၤလိာ်သးသ့လၢဝဲလဲၣ်, တၢ်တဖျိအီၤလၢကျဲဒံး ဘၣ်လၢတပှီၤကျါဒီး မ့ၢ်လဲၤဖဲလဲၣ်လဲၤဖဲလီၤကွၢ်လီၢ်ကျဲဖျါဝဲလဲၣ် ဒီးပတပျုာ် တပျုာ်ဝဲဖဲန့ၣ်နၤဧၢ, တထံၣ်ညါန့ၣ်, ပှၤဒီးဝဲလဲၤလဲၤလၢပှၢ်ပူၤန့ၣ်ဒီးတၢ် ဝဲပလဲၤထံၣ်ဒီးဝဲလၢပှၤဟံၣ်တဖျၢၣ်ဃဲးဒီး လၢပှၢ်မုၢ်သီထိပူၤန့ၣ်, ဝဲပလဲၤထံၣ်ဝဲပှၤဟံၣ်တဖျၢၣ်တၢ် ဘျီဘျီ, အ့ဟ့ၣ်နၤ ဝဲကွၢ်ဝဲဒီးတၢ်တသီၣ်တၢ်တသဲနီတမံၤဘၣ်နၤ, ပှၤ မ့ၢ်ပှၤကစူၤအိၣ်ဧါ ပှၤကစၢ်အိၣ်ဧါတၢ်အံၤဒုး, မၤတဘၣ်လၢၤဘၣ်နၤ ဝဲကိးအုဟံၣ်ကစၢ်, အုဟံၣ်ကစၢ်, အဝဲတၢ်မုၣ်တဂၤဟဲကွၢ်လီၤသးနၤ တၢ်မုၣ်ဖိတဂၤဒီး မုၣ်ဃါမုၣ်ဖိတဂၤဒိၣ်တၢ်ဂ့ၤ သံဘၣ်သံလီၤအဲၣ်လီၤကွံဟဲကွၢ်လီၤသး, ဘျီတၢ် ကိးဝဲဘၣ်လီၤခွါတဲဝဲ, ဒီး ဆိကမိၣ်သးမ့ၢ်လၢ ပှၤတအိၣ်နီတဂၤ ပှၤတသီၣ်ပှၤတသဲတဲဝဲ, ယအိၣ်ဝဲတဲဝဲခွါ ဟဲထီၣ်သ့တဲဝဲ ဟဲထီၣ်လၢဟံၣ်ပူၤအံၤ ဟဲအိၣ်ဘှံးအိၣ်သါ, ပှၤမ့ၢ်တဘျီညါန့ၣ်ဒုးဒီး အကၠီတဂၤန့ၣ် ပဝးထီၣ်ဝဲလၢ မုၣ်ဃါမုၣ်အဟံၣ်ပူၤန့ၣ် ဝးဒီးလၢမုၣ်ဃါမုၣ်ဟံၣ်ပူၤတၢ်တဘျီန့ၣ်, ပှၤဒီး ပအိၣ်ဖဲန့ၣ်ဃဲဃဲနၤ, ပဝဲတဘျီညါန့ၣ်ဒုး ပှၢ်မုၣ်ဃါမုၣ်တဲအီၤ မ့ၢ်နအီၣ်မ့ၢ်ဝံၤလံဧါ, နကလဲၤဖဲလဲၣ် နကက့ၤဖဲလဲၣ် ကးဝဲပှၤအံၤ တဲဝဲ, လဲၤတဘၣ်က့ၤတဘၣ်နီတကၠိၢ်ဘၣ် တဲဝဲသးဟးကြီယါအံၤ တထံၣ်ပူၤထံၣ်ကျဲတဲဝဲ ဟးဖဲခိၣ်ကတိၤနၤကနၢဒီးတဲဝဲ ထံၣ်လၢနဟံၣ်ဒီးတဲဝဲ, ဘၣ်ပိတဲဝဲ အိၣ်ဘှံးအိၣ်သါညီတကၠိၢ်ဖိအံၤ တဲဝဲ အိၣ်ဘှံးဃီတဘၣ်နီတမံၤဘၣ်တဲဝဲ, နကလဲၤက့ၤဖဲလဲၣ် နတၢ်လိၣ်အိၣ်မတၤလဲၣ် နတၢ်လိၣ်တၢ်လဲၤမ့ၢ်တအိၣ်နီတကၠိၢ်ဘၣ်န့ၣ် အိၣ်ကဒံးယၤဖဲအံၤတဲဝဲ ပှၤဒီးတဘျီညါန့ၣ်တၢ် ဒီးပအိၣ်ဖဲန့ၣ်ဒီး ပှၤမုၣ်ဃါမုၣ်မၤန့ၣ်အီၣ်ဒီးတၢ်အီၣ်တၢ်အီမတၤကနၣ်ယဲနၤ ပှၤကသိးတ့ၢ်အီၣ်တၢ်ဖီအီၣ်တၢ်န့ၣ် လၢဟံၣ်လီၢ်ခံန့ၣ် ကျိကျိကျါကျါလၢဖၣ်ကပူၤန့ၣ် တကၠိဖိပှၤခွဲးလီၤဝဲ အီၣ်လံနၤ အီၣ်ဝဲမ့ၢ်ခံဂၤန့ၣ်ဃဲ ဃဲတဘျီညါန့ၣ်ဒုး မုၣ်ဃါမုၣ်တဲအီၤ နတဘၣ်လဲၤနီတကၠိလၢၤဘၣ်. နမ့ၢ်လဲၤလၢညါန့ၣ် တၢ်ကီတၢ်ခဲကဘၣ်နၤ, နကဘၣ်ဖှီၣ်ဘၣ်နး နကထံၣ်ဒီးတၢ်ကီတၢ်ခဲတဲဝဲ, အိၣ်ဒီးယၤဖဲအံၤတဲဝဲ တဘၣ်နီတမံၤဘၣ်တဲဝဲ. သးဝဲသးအိၣ်တဂၤယလီၤတဲဝဲ ဒီးတမ့ၢ်ဘၣ်တဲဝဲ ဒီးနမိၢ်နပၢ်မၢ် တအိၣ်ယၤတဲဝဲ. တဲဝဲ သးမိၢ်တအိၣ်သးပၢ်တအိၣ်ဘၣ်တဲဝဲ သးမိၢ်သးပၢ်န့ၣ် တဲဝဲ သံလၢသးနီၢ်ဆံးခါလံတဲဝဲ. ပဝဲဒီး မုၣ်ဃါမုၣ်တဲအီၤကန့ၣ်ဘျီဒုး ပှၤ အီၤဃီဒုး ဝဲကတဲလိာ်သးဒုး ပှၤအမိၢ်လၢညါဃီဒီးတၢ် ဘျီညါဒုးတဲလိာ်သးတဘူၣ်ဘၣ်နၤ, ပှၤဝဲအိၣ်ဖဲန့ၣ် တသီသီခံသီသီ မုၣ်ဃါမုၣ်ကးနၤ, ပှၤအံၤ တဲဝဲဒီးတမ့ၢ်ဘၣ်, နအိၣ်နဟါမးတဂၤယါန့ၣ် ဘၣ်မတၤလဲၣ်တဲဝဲ, မ့ၢ်နဒီပုၢ်နဒီဝဲၢ်တအိၣ်ယၤ နမိၢ်တအိၣ်နပၢ်တအိၣ်ယၤ ယဝဲ, ပှၤဘျီညါန့ၣ်ဒုးတၢ် ဝဲတဲပျးဝဲန့ၣ် ညီဝါသိးလၢဖိခွါဝဲကိးတဲအီၤ, ယမိၢ်အိၣ်ယပၢ်အိၣ်လၢညါန့ၣ်တဲဝဲ, သးပၢ်ဒုးတဲဝဲတထံၣ်ဘၣ်နီတဘျီဘၣ်တဲဝဲ, မ့မ့ၢ်လၢသးမိၢ်ဒုးသးထံၣ်တဲဝဲ သးမိၢ်န့ၣ်တဲဝဲဒၣ်, အတကဲပှၤကညီဘၣ်တဲဝဲ အကဲလၢညၣ်မးတဲဝဲ အကဲညၣ်ဝါသိလၣ်, ညၣ်ဝါသိလၣ်န့ၣ်တဲဝဲ, တဲဝဲနၢ်ဟူဘၣ်ယၤ, မုၣ်ဃါမုၣ်တဲအီၤ ညၣ်ဝါသိလၣ် ညၣ်မတၤလၢကယဲၢ်မ့ၢ်ညၣ်န့ၣ်တဲဝဲ သးသ့ၣ်ညါလၢာ်ကၠီလီၤတဲဝဲ. တဲဝဲ သးမိၢ်န့ၣ်တဲဝဲ အကဲညၣ်ဝါသိလၣ်တဲဝဲ ဒီးအိၣ်ဖျဲၣ်လီၤပှၤဝံၤတဘျီန့ၣ် တဲဝဲ အကဘၣ်က့ၤလီၤလၢထံယီၤပူၤလီၤတဲဝဲ, ကဘၣ်က့ၤလီၤလၢထံမိၢ်ပှၢ်ပူၤန့ၣ်, မ့ၢ်တက့ၤလီၤထံမိၢ်ပှၢ်ပူၤ မ့ၢ်အိၣ်လၢနိၣ်ပူၤ အိၣ်လၢထံနါထံခံန့ၣ် ထံမ့ၢ်လီၤသ့ၣ်တိၢ်ဘျီန့ၣ် အက့ၤလီၤဝဲသ့လၢၤဘၣ်. အဃိန့ၣ် အဝဲက့ၤလီၤဘျီန့ၣ် မ့ၢ်က့ၤတုၤဖဲလဲၣ်ဖဲလဲၣ်ဒုးထံၣ်လိာ်သးလၢၤဘၣ်တဲဝဲ. တဲဝဲအိၣ်ဖျဲၣ်အီၤပှၤန့ၣ် ပအိၣ်ဒီပုၢ်ဝဲၢ်ခံဂၤတဲဝဲ, အိၣ်ဒီးယပုၢ်တဂၤတဲဝဲ. ဒီးယပုၢ်တဂၤန့ၣ်တဲဝဲဒီး တဲပျးဝဲတဆီတဆီန့ၣ်, ဟဲလၢကျဲန့ၣ်ဒီး ဖီၣ်န့ၢ်ဝဲဒီးညၣ်လံၣ်တဘိန့ၣ် ကးလီၤဝဲတုၤလီၤဝဲလၢ နီၣ်တူၢ်လိၤန့ၣ် တဲဝဲဒီးကးလီၤဝဲ လဲၤအီၣ်လုၢ်ထံ ဝဲတဲလၢယအီၣ်လၢာ်တၢ်ညၣ်တဘ့ၣ်န့ၣ် တထံၣ်လၢၤတဲဝဲလီၤမၢ်. တဘျီညါန့ၣ်တၢ် ဝဲတဲပျးဝဲတဆီတဆီတဆီ, တၢ်ညၣ်တဘ့ၣ်န့ၣ်တၢ် တမ့ၢ်တၢ်ဂုၤတၢ်ဂၤ ညၣ်တဘ့ၣ်န့ၣ် တၢ်မုၣ်ဃါမုၣ်တဂၤန့ၣ်လီၤဒီး မုၣ်ဃါမုၣ်တဂၤန့ၣ် မၤကွၢ်ဝဲသ့ၣ်တၢ်န့ၣ် မ့ၢ်သးဂ့ၤဧါ, သးတဂ့ၤဧါ, မုၣ်ဃါမုၣ်မၤကွၢ်ဝဲသ့ၣ်. တၢ်န့ၣ်မုၣ်ဃါမုၣ်မၤကွၢ်ဝဲသ့ၣ်န့ၣ် သူၣ်မ့ၢ်ဂ့ၤသးမ့ၢ်ဝါခံဂၤလၢာ်န့ၣ် ဘၣ်ဒီးကတူၢ်လီၤဝဲခံဂၤလၢာ်ဒီပုၢ်ဝဲၢ်န့ၣ်ဘၣ်ဒီး ခီဖျိလၢဝဲအပုၢ်တဂၤန့ၣ် အသးကၠိယဲၢ်ဖိဘျီပှၤ မုၣ်ဃါမုၣ်တပျၢ်ဖျါသးလၢအီၤဘၣ်နၤ, အလဲၤကျဲဖဲန့ၣ်လီၤ. မုၣ်ဃါမုၣ်ထံၣ် မုၣ်ဃါမုၣ်တပျၢ်အီၤ, အဝဲၢ်လဲၤလၢခံဘျီ အဝဲၢ်ထံၣ်ဘျီဒီး အဝဲၢ်တုၤဝဲဖဲမုၣ်ဃါမုၣ်အိၣ်န့ၣ် မုၣ်ဃါမုၣ်ကိးထီၣ်ဝဲအီၤဖဲန့ၣ်, တဘျီညါန့ၣ်တၢ် ဒီးပအိၣ်ဖဲန့ၣ်ဘျီတၢ် တဲဝဲ မုၣ်ဃါမုၣ်တဲယၤလဲၣ် တဲဝဲ မ့ၢ်ဘၣ် တဲဝဲ ပအိၣ်ယၤဒုးတကျိးဘၣ် တဲဝဲ, နမိၢ်တအိၣ်လၢၤ နပၢ်တအိၣ်လၢၤ ယၤယမိၢ်တအိၣ်လၢၤ ယပၢ်တအိၣ်လၢၤဘၣ် တဲဝဲ ပဘၣ်အဲၣ်လီၤက့ၤပသး တဲဝဲ, ဒ်သိးဒီး ပကထီၣ်ဒံၣ်ထီၣ်ဖိက့ၤ ဒီးပဖိပလံၤကအိၣ်က့ၤ ပစၢၤပသွဲၣ်ကအိၣ်က့ၤ ပမံပနွဲၣ်ကအိၣ်က့ၤန့ၣ် တဲဝဲ ပဘၣ်အဲၣ်လီၤပသး မုၣ်ဃါမုၣ်တဲအီၤ, တဲဝဲဒီး မ့ၢ်ဘၣ်အဲၣ်ဒီးအဲၣ်ယၤ တဲဝဲ, ပှၤတဘျီညါန့ၣ်ဒုးဒီး ပအဲၣ်လီၤဝဲသးခံဂၤန့ၣ်သု, တၢ်တအိၣ်တ့ၢ်တၢ်တအိၣ်ဖျီဘၣ်န့ၣ် တၢ်အိၣ်ခံဂၤဒီး တဘျီညါန့ၣ်ဒုး ပအိၣ်ဃုာ်ဝဲဖဲန့ၣ်ခံဂၤန့ၣ် ပှၤတဘျီညါန့ၣ် အိၣ်ဃုာ်ဘျီဒုးတၢ်ဒီး တၢ်တဘၣ်တၢ်တပူၤဘၣ်နၤဧၢ, တၢ်န့ၣ်လၢအပုၢ်တဂၤန့ၣ် ပာ်လွဲၤဝဲညၢၢ်ညၢၢ် ပာ်ဖျိလီၤဝဲလၢပှၤတဝီပူၤန့ၣ်, ဖျိလီၤလၢပှၤတဝီပူၤဒ်ပှၤနၤ တၢ်တမ့ၢ်ပှၤကညီဖိဝဲတၢ်န့ၣ် ညၣ်ဖိတၢ် ပှၤဒီးလဲၤလီၤလၢတဝီပူၤန့ၣ် ပှၤကွၢ်ဖိဝဲပြးပြးပြးန့ၣ်, မ့ၢ်စီၤပၤဖိမုၣ်တဂၤဒီးအိၣ်လၢနူၢ်ထီပြးသးပူၤန့ၣ်ဒီး ပကွၢ်လီၤတၢ်လၢပဲတြီဖိန့ၣ်ဒီး ပထံၣ်လီၤကၠိဝဲနၤဧၢ, အံၤအံၤ မ့ၢ်ပှၤပိာ်ခွါတၢ်ဒိၣ်တၢ်ဂ့ၤရၤလံ ပှၤလီၤအဲၣ်လီၤကွံမးလံ, တၢ်ပှၤဝဲကရီ ကံၣ်လီၤဝဲတထံဃီန့ၣ်တၢ်နၤ, ဝဲပကရီကံၣ်လီၤဝဲလၢနူၢ်ထီပြးသးပူၤန့ၣ်သု, ပလဲၤတရီးကွၢ်ကၠူၣ်ဝဲဃဲလးထံဃီန့ၣ် ပှၤဒီးဝဲလဲၤကွၢ်လၢဘိးန့ၣ်နၤ တၢ်ဟဲန့ၣ် ကွၢ်လၢဘိးန့ၣ် အပှၤလီၤအဲၣ်လီၤကွံဒီးဝဲဒုး, တထံၣ်ညါန့ၣ်ဝဲ က့ၤတဲဝဲအပျဲၢ်န့ၣ်, တၢ်စီၤပၤနၤ အိၣ်ဒီးပျဲၢ်အိၣ်ဒီးဘီၣ်ဒီး, တဲဝဲပျဲၢ်န့ၣ် တဲဝဲလဲၤကိးန့ၢ်အပှၤ ပိာ်ခွါတဂၤန့ၣ်ထံတဲဝဲ, လဲၤကျဲဖဲန့ၣ် တဲဝဲလူၤဃုမ့ၢ်ဘၣ်တဲဝဲ, သုလဲၤ သုမ့ၢ်ထံၣ်န့ၣ် ဟးက့ၤကိးတဲဝဲ, ပှၤဒီးတဘျီညါန့ၣ် အပျဲၢ်ယအိၣ်သ့အီၣ်သ့လၢဒီး ပှၤတဲယဲန့ၣ်ဘျီဒီး အပာ်ဖူလီၤဝဲဘျီလူၤဃုဝဲန့ၣ်, လူၤဃုဝဲတဘျီတၢ် ဒီးလဲၤဘျီဒီး အထံၣ်ဝဲယတၢ်လဲၤညီညီဒီး လဲၤညီညီလီၤဒုး ဒီးစီၤပၤပျဲၢ်လဲၤကိးန့ၢ်ဝဲအီၤန့ၣ် တဲဝဲ စီၤပၤဖိမုၣ်မ့ၢ်နလဲၤလၢအအိၣ်တဲဝဲ, အအလဲၤတသ့ဘၣ်တဲဝဲ, နလဲၤတသ့ဘၣ်သ့ဝဲလဲၣ် မ့ၢ်ဟဲကိးဒီး, နလဲၤတသ့ဘၣ်ဒုးတၢ်, လၢပအိၣ်တသ့လၢၤယဲဒီး နဘၣ်လဲၤဒီး, နတလဲၤဘၣ်ဒုး, ပကစၢ်မိၢ်လိၣ်ထီၣ်နၤဒီး, ပှၤမ့ၢ်တဘျီညါန့ၣ်တၢ်ဒီး ဝဲဘၣ်ပျဲထီၣ်ပှၤခံန့ၣ်, ဝဲပျဲထီၣ်ပှၤခံဘျီတၢ်, လဲၤဘျီဒုး, တုၤဝဲဖဲပှၤနူၢ်ခီၣ်ထံး, နူၢ်ထီပြးသးခီၣ်ထံးန့ၣ်သု, အိၣ်ခိးဖဲအံၤ, တဘျီညါန့ၣ်တၢ်နၤ အိၣ်ခိးဝဲဖဲန့ၣ် ဒီးအပျဲၢ်တဂီၤအိၣ်ခိးဖဲန့ၣ် ဒီးစီၤပၤပျဲၢ်ဒူၣ်အိၣ်ခိးဖဲန့ၣ် ပှၤအခိၣ်တဂၤလဲၤလၢ စီၤပၤဖိမုၣ်အပျဲၢ်အိၣ်န့ၣ်နၤ, ပိာ်ခွါဒုးလဲၤထီၣ်ဘူၣ်ဝဲလဲၣ် လဲၤထီၣ်သံ, လဲၤတဲဝဲအပျဲၢ် စီၤပၤဖိမုၣ်အပျဲၢ်ပိာ်မုၣ်တဂၤန့ၣ်ဘျီဒုးတၢ် တဲဝဲလဲၤကိးန့ၢ်က့ၤစီၤပၤဖိမုၣ်ထံ တဲဝဲမၢဟဲလီၤကွၢ်တဲဝဲ, ပှၤပိာ်ခွါလၢမၢပလူၤဃုကိးန့ၢ်အီၤတဂၤန့ၣ် အံၤတၢ်တဂၤအံၤလီၤတဲဝဲ, ကိးန့ၢ်အီၤန့ၢ်လံ လဲၤတဲဘၣ်အီၤထံ, မၢဟဲလီၤ မၢကွၢ် ပှၤဒီးလၢနခီဒီး အပျဲၢ်ပိာ်မုၣ်တဂၤလဲၤထီၣ်ဝဲန့ၣ် ပျဲၢ်ပိာ်မုၣ်တဂၤလဲၤထီၣ် တဲဘၣ်စီၤပၤဖိမုၣ်န့ၣ်, တဲဘၣ်စီၤပၤဖိမုၣ်ဘျီဒီး စီၤပၤဖိမုၣ်ဟဲလီၤဘျီ အါပာ်တၢ်, ပှၤဖးဝဲအံၤဒီးကွၢ်ဝဲ ပှၤမ့ၢ်တဘျီညါန့ၣ်ဒုး စီၤပၤဖိမုၣ် လဲၤတဲဝဲအမိၢ်ပၢ်န့ၣ်သု, တဲမိၢ်ပၢ်တဲဝဲ, တဲဝဲသးမံၤသးကၠီၣ်ဟဲတုၤလံတဲဝဲ, ဘၣ်ဒီးပအိၣ်ဝဲဃဲဃဲန့ၣ် ဘၣ်ဒီးတထံၣ်ပိာ်တံၢ်တထံၣ်ပိာ်ခွါယဘၣ်ဘၣ်ဒီး ဒီးပိာ်ခွါဒီးတၢ်အါတၢ်ဂီၢ်ဒီးတထံၣ်, ဝဲပလဲၤထံၣ်ဝဲတဂၤန့ၣ်ဘျီဒုးတၢ်, အဝဲတဲလၢအမံၤကၠီၣ်ဟဲမးတဲဝဲ, ဒီးတဘျီညါန့ၣ် အမိၢ်ပၢ်တဲဒီး မ့ၢ်မံၤမ့ၢ်ကၠီၣ်မ့ၢ်ဟဲဒီးဟဲဝဲန့ၣ်တဲဝဲ, မ့ၢ်ဟဲဒီး ဘၣ်တ့ဃုာ်ဖျီဃုာ်သုတဲဝဲ, နမ့ၢ်ထံၣ်န့ၣ်ဒီး ဘၣ်တ့ဃုာ်ဖျီဃုာ်ဝဲသုန့ၣ်တဲဝဲ, ပှၤမ့ၢ်တဘျီညါန့ၣ် အမိၢ်လဲၤကွၢ်အပၢ်လဲၤကွၢ်, တထံၣ်ညါန့ၣ်တၢ်ဒီး စီၤပၤဖိမုၣ်ဒီးပကိးထီၣ်ဒီးတၢ်ပိာ်ခွါတဂၤန့ၣ်သု ဒုးလုာ်ဝဲထံ ဒုးလုာ်ဝဲနိမါ ဒုးကူဒုးကၤထီၣ်ဝဲတၢ်ကူတၢ်ကၤလၢဂ့ၤဂ့ၤန့ၣ် နကွၢ်ဒ်အါပာ်အံၤ တဲလၢတဂ့ၤလီၤ. သံသူၣ်ဧၢ, တၢ်ပဒိၣ်တၢ်ဂ့ၤသံဝါသံဝဲန့ၣ်ဒီး ဒီးတၢ်လၢပဟဲဝဲမုၢ်ဂီၤန့ၣ်ဒီးတၢ်ဆ့ကၤ ယၤတကဲတကိးလီၤဒီးတၢ် ထဲကူဒီးဘၢဝဲထံၣ်တလဲၤလဲၤန့ၣ်ဒီး အန့ၣ်မ့ၢ်တၢ်ဂ့ၤဘၣ်အမဲာ်လံ. မ့ၢ်ဝဲပဒုးကူဒုးကၤထီၣ်ဝဲယဲန့ၣ်တထံၣ်န့ၣ် နလိၣ်တဲလၢသ့ဧါ, မ့ၢ်ဝဲန့ၣ် ပှၤတထံၣ်ညါန့ၣ် ကၠီပၤဒုး ဆ့မုၢ်နံၤဖးမုၢ်သီလံ ထံၣ်ညါန့ၣ် ဆ့မုၢ်နံၤဖးမုၢ်သီကဖျီဖိမုၣ်လီၤ တဘျီညါန့ၣ် ပှၤ ဒီးတဘျီညါန့ၣ်ဒုး မုၢ်နံၤမုၢ်သီဘၣ်တဘျီဒီး ပှၤဟဲဝဲန့ၣ် ပှၤဟဲအီၣ်ကၠီပၤဖိမုၣ်မိၢ်ဧဲ ပှၤဟဲဝဲဒီဒူၣ်ဟဲဝဲဒီဂီၢ်န့ၣ် အီၣ် မ့ၢ်ပှၤထံၣ်တထံၣ်န့ၣ် ပှၤကွၢ်ဝဲတထံၣ်န့ၣ် မ့မ့ၢ်လီၤပှၤပိာ်မုၣ်န့ၣ်တဲလၢတဂ့ၤ, ပှၤပိာ်မုၣ်ကွၢ်ဃီၤတထံၣ်န့ၣ် နမၤတသ့လၢၤဘၣ် အ့ၣ်လီၤစုနၢ အ့ၣ်လီၤခီၣ်နၢ, လီၤကီဝဲကိးဂၤသဲဝဲတဘူၣ်နီတဂၤဘၣ် တၢ်ကၠီပၤမးဒီး ကၠီပၤဖိမုၣ်တိၢ်ဆိလၢညါဘျီဒီး ပှၤထံဖိကီၢ်ဖိယိန့ၣ် နမၤသ့ဧါ, သဲဘူၣ်နီတဂၤလၢၤဝဲလဲၣ်, ဒီးကွၢ်ထံၣ် လီၤကီသ့ၣ်မၤတသ့နီတပူၤလၢၤ ပှၤမ့ၢ်တဘျီညါန့ၣ်တၢ်ဒီး ပှၤပတံဃုာ်ဖျီဃုာ်ဝဲဖဲန့ၣ်ဒီး ပှၤအီၣ်ဝဲတၢ်အီၣ်တၢ်အီန့ၣ်သု, တဂၤဂၤလၢဟုဖၢကးကးန့ၣ်, အီၣ်ကးကးဝံၤဘျီဒီး ပှၤပကၢပှၤခံဒီးပှၤပက့ၤဝဲပြးပြးန့ၣ်, ပှၤမ့ၢ်တထံၣ်ညါန့ၣ်ဒုး ကၠီပၤဖိမုၣ်တဂၤဒုးဒီးတၢ်ပန့ၢ်ဝဲဒီးအဝၤတဂၤဘျီဒုး တၢ်ဒိၣ်တၢ်ဂ့ၤနၤဧၢ ဒိၣ်တၢ်ဂ့ၤဘျီဒုးဒီး အဲၣ်ဝဲလီၤကစိၤ အဲၣ်ဝဲလီၤကစဲၤ ဖဲကမၤမံၤမံၤ ဝဲတသီၣ်ဝဲတသဲဝဲတတဲဘၣ်နၤ, ပှၤဖဲကမၤတၢ်ဘၣ်မံၤမံၤန့ၣ် ကၠီပၤဖိမုၣ်တတဲဘၣ် မ့ၢ်ဘၣ်သးမၤမတၤလဲၣ်သ့ၣ်ညါ မၤကိးမံၤ မ့ၢ်မၤကူၣ်တၢ်သ့ရမး တၢ်ညၣ်အဖိခွါန့ၣ် ဟးအိၣ်မုၢ်ဝါဟီ ဟးကၠီၣ်ဒီးဆီတဘ့ၣ် ဟးဒုးတဖှံဆီ ဟးဒုးတဖှံဝဲဆီ ပှၤဆီမ့ၢ်စိဒုးအအါ ပှၤဘၣ်ဟ့ၣ်အီၤစ့ဒီး ဆီမ့ၢ်စိဒီး အဝဲဘၣ်ဟ့ၣ်ပှၤစ့ယဲၢ် အဝဲနၢၤသးတကွဲးနၤဧၢ, အဝဲနၢၤဝဲလၢအကၠီပၤမၤဒီးတၢ်, ပှၤဆီမ့ၢ်စိဒီး ပှၤဘၣ်ဟ့ၣ်အီၤစ့, အဆီမ့ၢ်စိအဝဲတဟ့ၣ်ပှၤညီစ့, ပှၤတၢ်တခါန့ၣ်ဒုး ပှၤတဲအီၤ ပှၤတဲတဘူၣ်ဘၣ်နၤဧၢ, တၢ်တခါန့ၣ်ဘၣ်ပှၤညီဒုးတမုာ်လၢၤဘၣ် လီၤတဲာ်တၢ် တအဲၣ်တၢ်မ့ၢ်တၢ်တီဘၣ်မး, တအဲၣ် ဘၣ်ဃးလၢတၢ်တီတၢ်လိၤဘၣ်ဒီး အဝဲမၤဝဲလၢတၢ်လံၣ်တၢ်လီ မၤဝဲလၢတၢ်နၢၤတၢ်ပဲာ်တပၤဃီဒီးတၢ်န့ၣ်, ဒီးပှၤမ့ၢ်စိဒီးပှၤဘၣ်ဟ့ၣ်နၤဒီး နမ့ၢ်စိနတဟ့ၣ်ပှၤညီ ဆိကမိၣ်ဝဲမ့ၢ်ထံမးတၢ်န့ၣ်, ပှၤအဝဲဘၣ်ဟးဒုးတဖှံဝဲဒီးဆီန့ၣ်သု, တၢ်မုာ်ဘၣ်အီၤဒီးတၢ်, မုၢ်ဆ့ၣ်ဆ့ၣ်ဟးဒုးတဖှံဆီ, မုၢ်ဆ့ၣ်ဆ့ၣ်ဟးဒုးတဖှံဆီ တၢ်န့ၣ်ဘၣ်ဒီးကၠီၤပၤဖိမုၣ်ဘျီတဘၣ်ဖံးတဘၣ်မၤဒီးတၢ်, တၢ်ဖံးတအိၣ်တၢ်မၤတအိၣ်, အိၣ်ဒီးအီၣ်ဟးဒုးတဖှံဆီလီၤနၤ. ကဲဒုးတဖှံဆီတဂၤန့ၣ်ဒီး တၢ်ယံာ်တၢ်ထၢနၤဧၢ, တၢ်န့ၣ် ပှၤဘၣ်ဒီးတၢ်ကွၢ်တဘၣ်ကွၢ်တမုာ်လၢယဘၣ်နၤဧၢ, တၢ်န့ၣ် တၢ်တမ့ၢ်ပှၤကညီဖိဝဲ တၢ်ညၣ်ဖိ, တၢ်လၢညၣ်ဒီးကအိၣ်ဒီးအကစူၤကစၢ်ယၤသု, မူခိၣ်ကစၢ် ဟီၣ်ခိၣ်ကစၢ် တၢ်ထံးတၢ်တီကစၢ်ကအိၣ်ယၤသု, တၢ်ကွၢ်လီၤအိၣ်ယၤသုတၢ်န့ၣ် ဒီးတၢ်ပှၤမ့ၢ်စိဒီးပှၤဘၣ်ဟ့ၣ်အီၤ, အဝဲမ့ၢ်စိဒီးဝဲတဟ့ၣ်ပှၤညီ, ဝဲဟံးပှၤတၢ်, တၢ်ထံးတၢ်တီကစၢ်မၤအီၤဒ်လဲၣ် တဘျီညါန့ၣ်, တၢ်ထံတၢ်တီကစၢ်မၤအီၤဒ်လဲၣ်န့ၣ်, အဆီတဘ့ၣ်န့ၣ် တၢ်ထံးတၢ်တီကစၢ်မၤသံဝဲတၢ်, အဆီဘ့ၣ်န့ၣ် သံကၠိၣ်လၢမုၢ်နၤဃီန့ၣ်နၤ ပှၤဒီးမ့ၢ်တဘျီညါန့ၣ်ဒုး မုၢ်ဝါထီၣ်ဒီးဝဲဂဲၤထၢၣ်ဘျီဒုး ဒီးဆီဘ့ၣ်ဝဲတထံၣ်လၢၤဒီး, ဝဲကွၢ်တၢ်လီၤတဲာ်လၢဟီၣ်ခိၣ်လံဒီး, တၢ်သံတတဲာ်ဒဲးဝဲန့ၣ် ပှၤမ့ၢ်တဘျီညါန့ၣ်ဒုး အတၢ်သံဘျီတၢ်မၤဝဲတဘၣ်လၢၤဘၣ်နၤဧၢ, ထံၣ်ညါန့ၣ် ပှၤဝဲဟးဃုဆီ, ဟးဃုဆီလၢသီနၤဧၢ, ဟးဃုဝဲဆီလၢသီန့ၣ် ပဟးဃုဝဲဆီ, ပှၤတထံၣ်ဆီဘၣ်နၤ, ဆီမ့ၢ်အိၣ်ဝဲကွၢ်တဂ့ၤဘၣ်. ပှၤဝဲဟးဃုဝဲသဝီပူၤန့ၣ် ပှၤကွၢ်ဝဲတဂ့ၤဘၣ်နၤ, ဝဲတစဲးဘၣ် ဝဲတလီၤကီဘၣ်နၤ, ပှၤဝဲဟးဃုလၢဆီလၢပှၢ်ပူၤ, ဟးဃုဆီလၢပှၢ်ပူၤလီၤ ထံၣ်ညါန့ၣ် ပှၤမ့ၢ်တဘျီညါန့ၣ်ဒုး ဒ်လဲၣ်န့ၣ်ဃီဒုး တၢ်ထံတၢ်တီကစၢ်ဒီး လိၣ်ကဲထီၣ်သးလၢဆီတဘ့ၣ်က့ၤနၤ, ဆီမံၤဖးဂီၤတဘ့ၣ်ဒီး ပအိၣ်ဝဲခရံခရံ ခရံခရံနၤ, ပှၤဝဲကနၣ်ယိဆီတဘ့ၣ်န့ၣ် အိၣ်အိၣ်ဖဲန့ၣ်နၤ, ဝဲလဲၤယဲ ဝဲလဲၤ လဲၤ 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 ပှၤ ဝဲပလဲၤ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 ဘျီဒီး ပလဲၤကွၢ်ကၠိဝဲ အါ ကွၢ်ကၠိဝဲဖျါလံနၤ, ပှၤဆီမံၤဖးဂီၤကၠီလၢတဘ့ၣ် အါ ပှၤကနၣ်နၤ, ဆီတဘ့ၣ်ဒုးဘၣ်ထီၣ်ကကဲနၤ ဝဲကွၢ် ဝဲလဲၤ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 ဝဲဒၣ်တဘျီဒီး တၢ်မ့မ့ၢ်ဆီမံၤဒုး နဖီၣ်ချုးဝဲသ့ဧါ, ပယူၤဝဲဘျၢ, တၢ်န့ၣ်တၢ်ထံတၢ်တီကစၢ်လၢကဟ့ၣ်လီၤဘၣ်သးအီၤန့ၣ်ဒီး တဘျီညါန့ၣ် တၢ်ဝဲလဲၤလဲၤလဲၤဘျီဒီး ဝဲကိးဆီဘ့ၣ်န့ၣ် ဆီဘ့ၣ်တၢ်ကိးဝဲဘျီ ကူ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  အတၢ်ဟဲလၢအိၣ်န့ၣ်, ဟဲလၢအိၣ်ဝဲဖီၣ်န့ၢ်ဃဲ, ပီၣ်ဝဲဖူလဲဖူသူဝဲကွၢ်အါ ပှၤကနၣ်ဝဲဒုး မ့ၢ်ဝဲဒုးထံဆးလံ ဒွးဝဲ, ပှၤမ့ၢ်တဘျီညါန့ၣ်ဒုးတၢ်နၤ, ဝဲက့ၤကၠီၣ်ဝဲဆီတဘ့ၣ်န့ၣ် သွါဆိဝဲန့ၣ်, က့ၤကၠီၣ်ဝဲဆီတဘ့ၣ်န့ၣ်ဘျီဒုးတၢ် က့ၤဒုးတဖှံဝဲနၤ, က့ၤဒုးတဖှံဝဲဒီး နမၤသ့ယၤတၢ်, တမ့ၢ်ဆီဝဲဒၣ်န့ၣ်, ပှၤဆီတဖှံနၢၤဝဲနီတဘ့ၣ်ဧါ. ပှၤမ့ၢ်တဘျီညါန့ၣ်ဒုး ဝဲဟးဒုးတဖှံဝဲနၢၤမးမး, ပှၤဆီတဖှံနၢၤအီၤတအိၣ်နီတဘ့ၣ်လၢၤဘၣ်နၤ, ပှၤတထံၣ်ညါန့ၣ်ဒုး ဝဲပမၤဒိၣ်ထီၣ်အမံၤဒိၣ်ထီၣ်သၣ်လံ, ထံၣ်ညါန့ၣ်, မ့ၢ်ပှၤကၠီၣ်ညၣ်လီၤ မ့ၢ်ပှၤရၤလီၤ မ့ၢ်ပှၤဟးတဲတဃုထံတဃုကီၢ်န့ၣ် တဝဲ ပှၤဆီလၢတဖှံဂ့ၤလၢတဖှံသ့န့ၣ် တဝဲ, မ့ၢ်ဟဲဒုးတဖှံတသးအံၤ တဝဲ, သးကလီတဝဲ. ပှၤမ့ၢ်တဘျီညါန့ၣ်ဒုးဒီး တၢ်ပှၤဟးဒုးတဖှံဆီဒီးပှၤဆီ ဒူသဝီလၢအဂုၤလၢအဂၤဒီး ခူဝ့ၢ်လၢအဂုၤလၢအဂၤ ထံကီၢ်လၢအဂုၤအဂၤသု ပှၤနၢ်ဟူဘျီ ပှၤဟဲဒုးတဖှံပှၤ ပှၤဆီတဖှံတနၢၤဘၣ်နၤ, ပှၤဆီတဖှံတဖှံဒီးပှၤဆီထွဲဒီး ကံ သံ မဲာ်ဘျီ ပှၤမၤတပ့ၢ်နၤ, ပှၤယံာ်ထီၣ်တဘျီဒုးတၢ်နၤ, တၢ်တဘၣ်တၢ်တပူၤဘၣ်နၤဧၢ, တၢ်န့ၣ် မုၢ်ဃဲမုၢ်ကွၢ်တဘၣ်မဲာ်လၢၤဘၣ်နၤ, ပှၤသူၣ်တဂ့ၤ ပှၤသးတဝါဒၣ်သး ဆီတဘ့ၣ်န့ၣ် မုၢ်ဃဲမုၢ်ဟ့ၣ်လီၤလီၤ. ဝဲပန့ၢ်ထီၣ်ဒီးဆီတဘ့ၣ်န့ၣ် ညါတဘျီန့ၣ် ဝဲမၤဒိၣ်ထီၣ်မံၤဒိၣ်ထီၣ်သၣ် ပကၠီညၣ်လီၤဝဲဒ်ဟီၣ်ခိၣ်ဒီဖျၢၣ်န့ၣ် အဆီတဖှံဂ့ၤ ပှၤမ့ၢ်တဘျီညါန့ၣ်ဒုး မုၢ်ဃဲမုၢ်ကနၣ်ကၠိ မုၢ်ဃဲမုၢ်ကွၢ်တဘၣ်မဲာ်လီၤ. မုၢ်ဃဲမုၢ်ကွၢ်တဘၣ်မဲာ်ဘၣ်ဘျီ မုၢ်ဃဲမုၢ်မၤဒ်လဲၣ်န့ၣ် ဝဲတဲဝဲအဝၤန့ၣ် တဲဝဲလၢ သဝီပူၤန့ၣ် တဲဝဲ လၢဝ့ၢ်ပူၤန့ၣ် တဲဝဲ စီၤပၤအမါအိၣ်တဂၤ တဲဝဲ အဆီတဘ့ၣ်န့ၣ် တဖှံဂ့ၤတမး တဲဝဲ, ပှၤဆီတဖှံတနၢၤနီတဘ့ၣ်ဘၣ် တဲဝဲ, တၢ်ဟဲဒုးတဖှံ ပှၤဟဲဒိးတဖှံတၢ်န့ၣ် တဲဝဲတဃုာ်ထံတဃုာ်ကီၢ်လၢာ်လံဝဲ, ပှၤဆီတဖှံတနၢၤနီတဘ့ၣ် မ့ၢ်နလဲၤဒိးတဖှံပယီၤ အဆီတဘ့ၣ်န့ၣ် ဒီးတဆီဒ်ဧါ အဝဲတဲအဝၤန့ၣ်, ဒီးအဝၤကဲအီၤဒီး ဆီဒီးပှၤဒိးတဖှံဒီးတဃုာ်ထံတဃုာ်ကီၢ်ဒီး ပှၤဆီတဖှံတနၢၤနီတဘ့ၣ်ဒီး ပဆီတဖှံကနၢၤဝဲလဲၣ် ဝဲတဲ ပှၤမ့ၢ်တထံၣ်ညါန့ၣ်ဒုးတၢ် ဒီးတၢ်ဘူၣ်ဒီးထိၣ်ဘူၣ်ဒီးဆီယဲၢ်, ဒီးဘူၣ်ဒီးထိၣ်ဘူၣ်ဒီးဆီသ့ၣ်တၢ်အဆီန့ၣ် ဘၣ်တၢ်လၢအဂ့ၤဝါကွၢ်ဝဲလၢအဒိၣ်ထီၣ်အသွါမတၤတအိၣ်ဘၣ်. အဝဲတဲဘၣ်နမၤဘၣ်ဝဲလဲၣ် တဲဝဲ ဆီကၠိလဲၤဒိးတဖှံကျိးဝဲလဲၣ် တဲဝဲ တၢ်မ့ၢ်ဘၣ်တဲဝဲ ယမ့ၢ်မၢနၤန့ၣ် နလဲၤဃီတဲဝဲ နကွၢ်န့ၢ်ဆီလၢနကွၢ်ဂ့ၤတဘ့ၣ်န့ၣ်တဲဝဲ ပှၤလၢနခီ အမါပျဲလီၤဒီးဆီတဘ့ၣ်န့ၣ်, ပှၤဆီဖါတဲာ်ကဲတဘ့ၣ်ပှၤဂီၤကၠီၣ် ကနံၤပူၤဆူၣ်လံၤဘီန့ၣ်, ပှၤ ပျိဃံဆူၣ်လံၤကိာ်ကိၢ်ဒီး ပှၤဝဲလဲၤကွၢ်ဆီဘျီဝဲထံၣ်အပှၢ်တဲမး တၢ်တဘ့ၣ်ဒုးမ့ၢ် တထံၣ်နီတဘျီဒီးတဲဝဲ, မ့ၢ်တၢ်တဘ့ၣ်မ့ၢ်ပှၤဆီဟဲဂီၢ်ဧါတဲဝဲမ့ၢ်ကလဲၣ်, မ့ၢ်တၢ်တဘ့ၣ်ဒုး တဖှံသ့အသိးတဲဝဲ, ပှၤ အကနံၤဂီၤကၠီၣ်မးဒီးတဲဝဲ အပျိဃံဆူၣ်တအိၣ်လၢၤဒီးတဲဝဲ အမါတဲအီၤ ဆီယဲန့ၣ်ဆီတဖှံန့ၣ် နမ့ၢ်လီၤကိးတၢ်တဘ့ၣ် နမ့ၢ်စဲးတၢ်တဘ့ၣ်န့ၣ်တဲဝဲ, လဲၤကၠီၤတၢ်တဘ့ၣ်တဲဝဲ လဲၤဒိးတဖှံထံ ပှၤမ့ၢ်တဘျီညါ အါပှၤအံၤ တဲဝဲဒီးတၢ်မ့ၢ်ပလဲၤဘၣ်ဘူၣ်ဧါတဲဝဲ, နလဲၤဘူးဝဲသုတဲဝဲ, ယကလဲၤတဲန့ၢ်နၤတဲဝဲ, ပှၤကဟဲဒိးတဖှံဆီန့ၣ် မုၢ်နံၤမုၢ်သီဝဲန့ၣ်ဝဲန့ၣ်န့ၣ် ယကလဲၤတဲကျိာ်န့ၢ်နၤ တဲဝဲနတလိၣ်ကိၢ်ဘၣ်, ပှၤဒီးတဘျီညါန့ၣ် မုၢ်ဃၢ်မုၢ်ပံအသးလၢဖံသးပှၢ်တဂၤနၤဧၢ, ပလဲၤလၢကျဲဘျီ, မၤကဲထီၣ်သးလၢဖံသးပှၢ်တဂၤလဲၤလီၤလၢသဝီပူၤလီၤလီၤဝဲလၢစီၤပၤအအိၣ်န့ၣ် ပှၤ ဒီးတၢ်မုၢ်ဃၢ်မုၢ်သ့ၣ်ညါလံအတၢ် အဝၤပုၢ်ဒီး မုၢ်ဃၢ်မုၢ်လဲၤကွၢ်ဘျီဒုး မုၢ်ဃၢ်မုၢ်တဲ မ့ၢ်ဘၣ် စီၤပၤဧၢ, ဒီးနတဲလီၤတၢ်အံၤတဲဝဲဒီး ဟူထီၣ်မးတဃုထံတဃုကီၢ်ဒီးတဲဝဲ, လၢနဆီတဖှံဂ့ၤ နဆီတဖှံသ့တဲဝဲ ဒီးမ့ၢ်အမ့ၢ်ဧါတဲဝဲ, အမ့ၢ်ဝဲသုတဲဝဲ, ယဆီအံၤပှၤတအိၣ်ဟဲဒိးတဖှံလၢၤဘၣ်တဲဝဲ, ယဆီအံၤအတဖှံဘၣ်ဆီန့ၣ် ပှၤဆီမၤတပ့ၢ်နီတဘ့ၣ်ဘၣ်တဲဝဲ, ထံကီၢ်ပှၤဘ့ၣ်လဲၣ်န့ၣ် နၢၤဝဲကိးဘ့ၣ်တဲဝဲ မ့ၢ်လၢပှၤဆီတဖှံ ယဆီမ့ၢ်အိၣ်တဂၤဂၤဒုးဟဲတဲဝဲ, တဲဝဲတမ့ၢ်ဘၣ်, ပှၤအိၣ်တဂၤတဲဝဲ, ဘၣ်သးဟဲဒိးတဖှံဆီယဲၢ်တဲဝဲ, အဆီအိၣ်တဲဝဲ အကဟဲဒိးတဖှံဘၣ်သး အဟဲဝဲတဘူၣ်ဘၣ်တဲဝဲ, ဟဲဘူၣ်ဝဲသုတဲဝဲ, မ့ၢ်တဖှံဒုးဒိးတဖှံယိယိဘၣ်တဲဝဲ ဘၣ်လီၤလီၤတဲဝဲ ဒီးမ့ၢ်ဘၣ်လီၤတလီၤယၤတဲဝဲ, မ့ၢ်လီၤသ့ၣ်ဒုး နလီၤအါအါဂီၢ်ဂီၢ်ဒုးတဲဝဲ, အကျိၣ်အိၣ်စ့တအိၣ်ဘၣ်တဲဝဲ, နမ့ၢ်လီၤန့ၣ်မၤယါအံၤ, တဲဝဲပှၤန့ၣ် အမါန့ၣ်ဒိၣ်တၢ်ဂ့ၤရၤမးနီၤ ဒီးအတဲဝဲန့ၣ်ဒုး ကဟဲဒိးတဖှံဘၣ်သးဝဲန့ၣ် တဲဝဲ ကဟဲလီၤဘၣ်သးဝဲဒီးအမါလီၤ. အဆီန့ၣ်တဲဝဲ တဖှံစီၤပၤဆီမ့ၢ်တနၢၤဘၣ်န့ၣ် တဲဝဲ အကဟ့ၣ်လီၤဝဲလၢအမါမး တဲဝဲ တဲဝဲဒၣ်လၢ စီၤပၤအဆီမ့ၢ်စိဂီၢ်န့ၣ် တဲဝဲ အကဘၣ်ဟံးပှၤမါယ့ၣ် တဲဝဲ, ကဘၣ်ဟံးစီၤပၤမါယ့ၣ် တဲဝဲ, မ့ၢ်နကနၣ်မၤသးယလီၤ တဲဝဲန့ၣ်, ပှၤ ဝဲကနၣ်သးယၢ်ဃီယၢ်ဃီ အါ တဲဝဲ အမါမ့ၢ်လၤအၢဘၣ်ထံၣ် မၤကဲဝဲလံတဲဝဲ အဲၣ်တက့ၢ်ဘၣ်. တဲဝဲ အမ့ၢ်ဟဲန့ၣ် အကဟဲဒီးအမါလီၤ. အမ့ၢ်ဟဲဒီးအမါန့ၣ် နကွၢ်အမါန့ၣ်မး တဲဝဲ, နကွၢ်အမါန့ၣ် နကွၢ်မ့ၢ်ဂ့ၤမးဒိးတဖှံ နကွၢ်မ့ၢ်တဂ့ၤဒိးတဖှံတဂ့ၤ တဲဝဲ. မ့မ့ၢ်ကန့ၣ်ဒီးကန့ၣ် တဲဝဲ. တဲဝဲဒၣ်ဆီတဖှံန့ၣ် ပှၤဟဲကွၢ်ဒီဒူၣ်ကွၢ်ဒီဂီၢ်တန့ၢ်ဘၣ် တဲဝဲ, နဘၣ်တ့ၢ်န့ၢ်လီၢ်ကနး ကဘၣ်အိၣ်ဝဲဒၣ်အကွၢ်န့ၢ်အီၤဒီးအမါ နၤဒီးနမါလီၤ တဲဝဲ. မ့မ့ၢ်ကန့ၣ်ဒီးကန့ၣ် တဲဝဲ. ပှၤဆူညါန့ၣ်ဒုး စီၤပၤမၢပှၤတ့ထီၣ်တၢ်လီၢ်လံန့ၣ်, ပှၤတ့ထီၣ်တၢ်လီၢ်ဒုး ပှၤဒိၣ်ဂၤကကနးနး မုၢ်ဝါဟီဒုး ကဟဲဒိးတဖှံဆီ, ပှၤလၢန့ၣ် မုၢ်ဃးမုၢ်က့ၤ ဒီး ပျိၢ်တကူးတကူး က့ၤတလၢထီၣ်လၢသပှီၤကျါဘျီဒုး အဟါ, တၢ်မုၣ်ကနီၤဖိစိၤဒီး တၢ်မ့ၢ်ပှၤကူပှၤကညီဧဲ, တၢ်ဒီးတၢ် က့ၤလၢမုၢ်ဃးဘူၣ်ဘျီ တလီၤအဲၣ်လီၤကွံပှၤကသ့ဝဲလဲၣ်. ပှၤမ့ၢ်တဘျီညါန့ၣ် က့ၤဝဲတုၤဘျီဒီး တဲပျးဝဲအဝၤန့ၣ်ဧၢ, တဲပျးဝဲအဝၤကဲကဲကဲ တဲပျးဝဲအဝၤကဲကဲကဲဘျီဒီး အဝၤတဲ ပှၤတဲဝဲ, ပအိၣ်ဒ်န့ၣ်ဃီဒုးဂ့ၤဒၣ်ဃီသု, အဝၤတဲအီၤ ဒီးလဲၤဒိးတဖှံဆီဒီးလဲၤလီၤလၢမါနီၤဘျီဒုးဒီး နမၤဒ်လဲၣ် ပဆီမ့ၢ်စိဘျီဒုး တလဲၤဘၣ်တဲဝဲ, အတဲအမါ ယတလဲၤဘၣ်တဲဝဲ, တဲဝဲယအိၣ်ဒီးနၤမုာ်လံတဲဝဲ, နမၤအါထီၣ်ယတၢ်မၤလၢ ဟးဒိးတဖှံထိၣ် ဟးဒိးတဖှံဆီ ဟးလီတၢ်ကန့ၣ်တဂ့ၤ, ခဲကီးယမ့ၢ်စိယဟးအိၣ်က့ၤယလီၢ်တဘၣ်လၢၤဘၣ်တဲဝဲ, အမါတဲအီၤ ကိၢ်တဂ့ၤ, လဲၤဟီ နတလိၣ်ကိၢ်ဘၣ်, ယဘၣ်လဲၤပျးနခံ, အဝဲဒၣ်န့ၣ် ကွၢ်ဝဲဒၣ်န့ၣ်န့ၣ် အီၤတဂၤ ဒီးအမါတဂၤ, နၤန့ၣ် နၤတဂၤ ဒီးနမါတဂၤ, ပှၤဃၣ်ဃၢၤကွၢ်တန့ၢ်နီတဂၤဘၣ်တဲဝဲ, ပှၤမၤတဲအီၤယၤဘျီဒုး, ပှၤအံၤ တၢ်ဝဲသးတဆူၣ်ဘၣ်နၤ ဝဲလီၤကိးအမါဧဲတၢ်, အမါမ့ၢ်တအိၣ်ဘၣ်ဘျီဒုးနာ်ဝဲသု, ဝဲဆိကမိၣ်ဝဲ, ပှၤတဘျီညါန့ၣ်ဒုးဒီး မၤဘၣ်တၢ်မုၢ်ဟါဒီးတၢ်မံဝဲန့ၣ်, မံနီၢ်သးမုၢ်ဝါထီၣ်တဘျီဒီး, အီၣ်မ့ၤအီထံမတၤဝံၤတဘျီဒီး, တဲဝဲဖီၣ်န့ၢ်နဆီန့ၣ် တဲဝဲဖီၣ်န့ၢ်နဆီဖါန့ၣ်, လဲၤလီၤ, ပှၤတဘျီညါန့ၣ်ဒီး ဝဲဖီၣ်န့ၢ်ဝဲဆီဘ့ၣ်န့ၣ်, ဖီၣ်န့ၢ်ဆီတဘ့ၣ်ဘျီဒီးလဲၤဝဲန့ၣ်, ပျးထီၣ်လီၤဝဲခံ ဒီမုၢ်ဝါဃဲန့ၣ်လဲၤဝဲန့ၣ် လဲၤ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 ဘျီဒုး, ပှၤတထံၣ်ညါန့ၣ်ဒုး ဝဲလဲၤတုၤလီၤ, ဝဲကွၢ်ထီၣ်တၢ်လၢစီၤပၤအိၣ်န့ၣ် ဟူ စီၤပၤဝဲကွၢ်, ဟူ စီၤပၤကွၢ်, တဲဝဲမဟါဂီၤန့ၣ် တဲဝဲ, ယမုၢ်ဂၤဟဲတဲလၢ ကဒိးတဖှံဆီန့ၣ် အံၤပဟဲလံ တဲဝဲ, အိ နပျဲၢ် နစီၤပၤကွၢ်လီၤဒ်အံၤ ဒီးတၢ် ဘၣ်ဝဲလၢအကၠီဃီဒီး လၢန့ၣ်ဒီးတၢ်ဝဲကွၢ်ဒ်အံၤ ဒီးတၢ်ဘၣ်လၢအပုၢ်မး တၢ်အံၤ, ပှၤမ့ၢ်ဝဲပထံၣ်လီၤဒီးဝဲသးတထံၣ်န့ၣ် ထံၣ်က့ၤအပုၢ်ဝဲ, ထံၣ်က့ၤအပုၢ်ထံၣ်အံၤ ဝဲသူၣ်ခုဝဲသးခုဝဲတထံၣ်န့ၣ် ပှၤအံၤ ဝဲတနီၣ်လၢအထိၣ်နီၣ်လၢဆီလီၤဝဲလဲၣ်. ဟံၣ် ပလဲၤဖီၣ်ဟုဖီၣ်လၢာ်ဝဲဒီးအပုၢ်တဂၤဒ် တဲဝဲဒၣ်ပှၤအံၤ ဆိကမိၣ်သးမ့ၢ်နလဲၤတုၤဖဲလဲၣ် မ့ၢ်နသံလံဧါ မ့ၢ်နအိၣ်ဒံးတထံၣ်လၢၤနၤဘၣ် တဲဝဲမုၢ်မ့ၢ်ဟါဟါဘၣ်ဆိကမိၣ်နၤလီၤ တဲအပုၢ်န့ၣ် ပှၤ အ ပုၢ်ဒုးအဲၣ်အီၤဒုးအဲၣ်အီၤက့ၤနၤ, နီၢ်အီၤဒုးနီၢ်အီၤက့ၤ ပှၤန့ၣ်တၢ်ပှၤသးတဂ့ၤဘၣ်လၢပှၤနီၢ်ဆံးခါလၢညၣ်လီၤမၢ်လၢနီၢ်တူၢ်လိာ်လံတၢ်. ဝဲကွၢ်အကၠီန့ၣ်ဒုး ဝဲအဲၣ်ဝဲသးကညီၤ ဘၣ်ဆၣ်သနာ်က့န့ၣ် ဝဲထံၣ်ဝဲလၢအကၠီမါတဂၤန့ၣ်တဘျီန့ၣ် အဟါ နမၤတၢ်သ့လၢၤ ကဘၣ်ဒုးတဖှံဆီဒီး ကဘၣ်ဒုးတဖှံဆီဒီးဝဲန့ၣ် တဒုးတဖှံဘၣ်ဒုးတန့ၢ်လၢၤဘၣ်ဒီး ကဲတဲဝဲ တမံၤတမံၤဘၣ်ဒုးတဖှံဆီလီၤတဲဝဲ. အအံၤဒုး မဟါကီး သုမုၢ်ဂၤဟဲတဲန့ၣ်ဒုး ဒုးတဖှံဆီန့ၣ် အံၤသုဟဲဒုးသုဘၣ်ဒုးတဖှံတဲဝဲ. တဲကၠီန့ၣ် နတဒုးတဖှံဘၣ်ဒုးတသ့ဘၣ်တဲဝဲ. ဘၣ်ဒုးတဖှံလီၤတဲဝဲ. ပှၤဒီးတၢ်လၢန့ၣ်ဒီးတၢ်အမါတဲပျးဝံၤလံ တၢ်ဆီမ့ၢ်စိဒီးဘၣ်ဟ့ၣ်လၢမါဒီးမ့ၢ်ဧါ. နတထံၣ်ညါန့ၣ်ဒုး အကၠီဒုးတဒုးတဖှံဘၣ်သးဘၣ်နၤဧၢ. မ့ၢ်ပုၢ်ဒုးတသ့လၢၤဘၣ်. အဝဲထံၣ်ဝဲဒၣ်ကၠီမါတဂၤဘျီဝဲ မၤပာ်က့ၤအသူၣ်သးတသ့လၢၤဒီးတၢ် ဝဲအိၣ်မူဂ့ၤမးတမုာ်လၢၤဘၣ်. ဝဲမ့ၢ်တန့ၢ်ဘၣ်ဘျီ ဝဲဘၣ်သးသံကၠိၣ်လံဒီး ပှၤမ့ၢ်တဘျီညါန့ၣ်တၢ်ဒီး တဲဝဲမ့ၢ်ဘၣ်ဒုးတဖှံဒီးဒုးတဖှံဧါ. အဝဲမါတဲယါန့ၣ် ပှၤအဝဲ တဘျီညါန့ၣ်ဒုးပှၤအံၤ ဝဲသးတအိၣ်လၢကၠီၤပၤဖိမုၣ်လၢၤဘၣ်. ကၠီၤပၤဖိမုၣ်တဂၤန့ၣ်ဒီး ဒိၣ်တၢ်တမ့ၢ်လၢအၢလၢဃးယံၤဘၣ်, တၢ်ဒိၣ်တၢ်ဂ့ၤသံဝါသံယံၤ. ဝဲပလဲၤထံၣ်လၢမုၢ်ဃါမုၣ်တဂၤဒီး ဘၣ်ဒီးအတၢ်ဂ့ၤဘၣ်မဲာ်ဒိၣ်ဒီးတစဲးဘျီဒီးတၢ် ဝဲမၤဂ့ၤတသ့လၢၤ အကၠီသ့ၣ်ဝဲတသးကညီၤလၢၤဒီး ပှၤဝဲလီၤကီဒီးကၠီမါန့ၣ်သု ဘၣ်သးဝဲလၢအဆီတဖှံနၢၤန့ၣ်သု တၢ်အဆီဂီၢ်မ့ၢ်ဟူသၣ်ဖျါလံဒီး ဒွးဝဲဆိကမိၣ်ထီၣ်လၢသးပူၤန့ၣ် မ့ၢ်တထံၣ်ညါဒုးအါ တၢ်မုၣ်ဝဲဒုးကဲယမါလံ ဝဲဆိကမိၣ်ဝဲ ပှၤဒီး ဆိကမိၣ်ထီၣ်ဝဲဃဲဃဲ အမါကအိၣ်ခံဂၤဧဲ ဆိကမိၣ်ဝဲ ပှၤ ဝဲသူၣ်ခုဝဲသးခုရၣ်ယၤန့ၣ် တထံၣ်ညါန့ၣ်ဒုး ကဒုးတဖှံဆီလီၤ ဝဲတဲတန့ၢ်လၢၤဘၣ်နၤ ပှၤဝဲတဲတန့ၢ်လၢၤဘၣ်ဘျီဒုး မၤဂ့ၤတသ့လၢၤဒီး ဘၣ်ဒုးတဖှံဒီးဒုးတဖှံ တညါဒုး ပှၤပျၢ်လီၤလံနၤတညါန့ၣ် ဒီးတၢ်ဆီဒီးတၢ် မုၢ်ဃါမုၣ်ဟ့ၣ်လီၤအီၤလဲၣ်ဆီန့ၣ် လၢန့ၣ်ဒီးမုၢ်ဃါမုၣ် ဟ့ၣ်လီၤအဝၤတဘ့ၣ်န့ၣ်ဂီၢ်ဒုးဒီး တၢ်ဟ့ၣ်လီၤဝဲဒိၣ်ဒီးတစဲးဒီးတၢ် အဂံၢ်ပဆူၣ်ထီၣ်ဝဲန့ၣ် ဂံၢ်ဆူၣ်န့ၢ်ဝဲဝဲတဘ့ၣ်န့ၣ်ဒီး ဒီးပပျၢ်လီၤဝဲတဘျီတၢ် ဒီးတထံၣ်ညါန့ၣ် တၢ်ပာ်သီၣ်ဝဲဘီဘၣ် ဘီဘၣ် ဘီဘၣ်ဝဲန့ၣ် ယဒီးအပုၢ်ဆီတဘ့ၣ်ဒီးတၢ် အကိာ်ဘိထူဖျိဒီးတၢ် ပကိးဝဲ သံဝဲဖဲန့ၣ် တတဲာ်ဒဲးဖဲန့ၣ် မ့ၢ်တဘျီညါန့ၣ်ဒုးတၢ် မၤက့ၤယါလီၤ တဲဝဲ နဘၣ်ဟ့ၣ်နမါန့ၣ် အအံၤနဆီစိလံ တဲဝဲ နဘၣ်ဟ့ၣ်လီၤလၢနမါ တဲဝဲ မ့ၢ်လၢအဆီမ့ၢ်စိဒုး အဝဲဘၣ်ဟ့ၣ်နၤလၢအမါလီၤ. အဃိန့ၣ် နဆီစိဒုး နဘၣ်ဟ့ၣ်က့ၤအီၤလၢနမါ တဲဝဲ. ပှၤတထံၣ်ညါန့ၣ်ဒုး နပျဲၢ်မၤသ့လၢၤဝဲလဲၣ်တၢ်, အဆီသံဒီး ဝဲဘၣ်ဟ့ၣ်ဝဲအမါန့ၣ်, ပှၤအကၠီဒုးတၢ်သ့ၣ်ညါလၢအပုၢ်မါဒုးတမၤဘၣ်. ပှၤဒီး ပှၤဘၣ်ဟ့ၣ်ဒီး မၤယဲလဲၣ်. ပှၤဘၣ်ဟ့ၣ်တဘျီတၢ်ဒီး ပှၤဘၣ်ဟ့ၣ်ဝဲန့ၣ် တဟံးဘၣ်တသ့ဒီး ဘၣ်ဟံး. ပှၤမ့ၢ်တဘျီညါန့ၣ်ဒီး ဘၣ်ပျဲထီၣ်ဝဲမုၢ်ဃါမုၢ်ခံန့ၣ်သု, ထံၣ်ညါန့ၣ် စီၤပၤဖိမုၣ်, စီၤပၤဖိမုၣ်ဒီး ပျဲထီၣ်ဝဲမုၢ်ဃါမုၢ်ခံဒီး ကိးက့ၤဝဲဒၣ်အဝၤန့ၣ်ဒီး ပတကၢထီၣ်ခံဒီး ပက့ၤဝဲန့ၣ်, ပက့ၤဝဲတဘျီန့ၣ် မၤက့ၤကလဲၣ် လၢန့ၣ်ဒီး စီၤပၤဒီးအဖိမုၣ်တအိၣ်လၢၤ, စီၤပၤတထံၣ်လၢအဖိမုၣ်ဒီး, စီၤပၤတထံၣ်လၢအဖိမုၣ်ဘၣ်ဘျီမၤကစၢ်လီၤ. အမၤတဂၤဒုးအိၣ်ဟံၣ်ပူၤန့ၢ်လၢၤဝဲလဲၣ် တထံၣ်ညါန့ၣ်, စီၤပၤတၢ်ကလုၢ်လီၤဒုး နဘၣ်ဖျိးမ့ၢ်ချ့ဒီး နဖျိးတချ့ဘၣ်ဒုးနတဲာ်, အါ မ့ၢ်တထံၣ်ညါန့ၣ်ဒုး နပျဲၢ်ဘၣ်ဂီၤလီၤဝဲခီကစုဒုဘၣ် ပျဲၤထီၣ်ဒီးဝဲကျဲန့ၣ်နၤ. လၢန့ၣ်တဘျီတၢ်ဒီး မုၢ်ဃါမုၢ်ပှၢ်က့ၤဝဲတဘျီတၢ်ဒီး က့ၤဝဲ က့ၤဝဲလၢအဟံၣ်န့ၣ်တုၤလံတဘျီန့ၣ် မုၢ်ဃါမုၢ်တဲအီၤယၤလဲၣ် ဖဲနလီၤဘၣ်တၢ်ကီတၢ်ခဲ တၢ်ဖှီၣ်တၢ်နးအခါန့ၣ် ယမၤစၢၤနၤလီၤ တဲဝဲ. အခါအံၤန့ၣ် တဲဝဲ, အံၤယဃုန့ၢ်နမါန့ၢ်လံ တဲဝဲ. အဲၣ်က့ၤဒီးစီၤပၤဖိမုၣ်အံၤ တဲဝဲ. ဒီးသုဒံၣ်ကအိၣ်ထီၣ်က့ၤ သုဖိကအိၣ်ထီၣ်က့ၤ တဲဝဲ. ကွၢ်ထွဲလီၤက့ၤသုသး တဲဝဲ. ဒီးမုၢ်ဃါမုၢ်တဲတၢ်ဝံၤဒီး မုၢ်ဃါမုၢ်လီၤမၢ်ဆိဘၣ်ဒီး, တဘျီညါန့ၣ်ဒုး အဝၤတဂၤနမၤသ့လၢၤဧါ, တထံၣ်လၢၤအမါဒီးတၢ် ပအိၣ်ဖဲန့ၣ် မံတမုာ်အီၣ်တဝံၣ်လၢၤဘၣ်. တထံၣ်ညါန့ၣ် ပဆိကမိၣ်ဝဲဒၣ်အမါတဂၤန့ၣ် ဘှၢဘှၢဘှၢ, အပုၢ်မၤအီၣ်ဝဲတမၤဃုာ်, တၢ်ကိးအီၣ်ဝဲတမၤဘိ, ပှၤဝဲအီၣ်တဝံၣ်အီၣ်တဝံၣ်လၢၤဘၣ်. တထံၣ်ညါန့ၣ် ပှၤပအိၣ်ဝဲဖဲန့ၣ် 7 သီယံၤဒၣ်, လံာ်တက့မ့ၢ်အပုၢ်မါန့ၣ် ဝဲတမၤဘိးဘၣ်ကျါဒီး, တၢ်လဲၤလၢအိၣ်တဲတၢ်ဒီးအါတမၤဃုာ်ဘၣ်. ပှၤ 7 သီပှဲၤထီၣ်ဘျီဒီး တဲဝဲဒ်လဲၣ် တဲဝဲ, တဲဝဲအပုၢ်မါန့ၣ် တဲဝဲ, က့ၤအိၣ်က့ၤဒီးနမိၢ်နပၢ်န့ၣ် တဲဝဲ, ယတလီၤကီနၤဘၣ် တဲဝဲ, ယမ့ၢ်သံသံဒၣ်ဝဲ တဲဝဲ, ယကအိၣ်ဖဲအံၤလီၤ တဲဝဲ. ပှၤဝဲမၢဝဲ စီၤပၤဖိမုၣ်က့ၤလၢမိၢ်ပၢ်အိၣ်ဒီး စီၤပၤဖိမုၣ်ဃိတက့ၢ်ဝဲလၢမိၢ်ပၢ်အိၣ်န့ၣ်, စီၤပၤဖိမုၣ်က့ၤဝဲလၢမိၢ်ပၢ်အိၣ်ဘျီတၢ်ဒီး အံၤ ဒီးမိၢ်ပၢ်ထံၣ်ထီၣ်က့ၤတထံၣ်ဒီး သူၣ်ခုသးခုဝဲတထံၣ်န့ၣ် နမၤသ့လၢၤဧါ. ဒီးကးက့ၤဝဲအဝၤန့ၣ်ဒီး ကးက့ၤဝၤဘျီ အါဟါ နဝၤဒီးတဲဝဲဒီး ပတထံၣ်လၢၤနၤဒီး ထံၣ်လၢၤနၤဘၣ်ဘျီဒုး တဲပျးပှၤတၢ်ဂ့ၢ်တၢ်ကျိၤတဲဝဲလၢ ဒိးတဖှံဆီတဲဝဲ, စိၤလၢဘၣ်ဟ့ၣ်လၢနၤ ဒီးအဟ့ၣ်လၢနၤကလဲၣ်တဲဝဲ, ပကဲလၢကၠီၤလိၣ် ပကဲလၢကၠီၤပၤ, ပဖိမုၣ်နဘၣ်လဲၤဟ့ၣ်ကလီတဘၣ်ညီ နဘၣ်လဲၤငါလီၤတၢ်ကန့ၣ် သ့ဝဲလဲၣ်တဲဝဲ အိၣ်ဟံၣ်ပူၤအဲၣ်လီၤဝဲလဲၣ်တဲဝဲ တစံၣ်လီၤဘၣ်ဒုး ယကမၤသံဒီးတဲဝဲ, ကံလီၤဝဲန့ၣ်တဲဝဲ. အါ မ့ၢ်လၢန့ၣ် ဝဲက့ၤဘျီဒုး နမၤသ့လၢၤဒီးတၢ်အဝၤတအိၣ်လၢၤ, ဝဲလီၤကီက့ၤဝဲသ့ၣ်မးဘၣ်. ဒီးတဘျီညါန့ၣ်ဒီး ဝဲတထံၣ်လၢအဝၤလၢၤဘၣ်. လၢန့ၣ်ခီဒုဒီး မုၢ်ဃါမုၢ်ဝၤတဂၤန့ၣ်နၤဧၢ, ပအိၣ်ဝဲဖဲန့ၣ်ဒီး တအီၣ်လၢတအီလၢဒီး ပအိၣ်ဝဲယၤန့ၣ် ယွဲၢ်တီၤကျီဖဲန့ၣ် တထံၣ်လၢအမါဘၣ်ဒုး ဘၣ်ဒီးကကိးသံလီၤဝဲသးဒီးမ့ၢ်တထံၣ်ဖဲန့ၣ်ယလီၤ. တအီၣ်လၢမ့ၢ်တအီၣ်လၢထံဘၣ်. ပှၤဒီးထံၣ်ညါန့ၣ် 7 သီပှဲၤဘျီန့ၣ် အမါကွၢ်ဝဲ ပှၤအံၤ အဝၤတဂၤအံၤ လီၤကီ အဝၤတဂၤအဲၣ်အီၤ, အဝၤတဂၤမ့ၢ်ပှၤသူၣ်ဂ့ၤမ့ၢ်ပှၤသးဝါ, ဃုန့ၢ်မါဘၣ်ဆၣ်တမၤဘူးဝဲဘၣ်. အဃိန့ၣ် ပှၤသူၣ်ဂ့ၤပှၤသးဝါ လၢဟီၣ်ခိၣ်ချၢဃံကၢသီၣ်အီၤတအိၣ်ဘၣ်. သးမ့ၢ်တလီၣ်ဖျါထီၣ်သးသးဘၣ်န့ၣ် ပှၤဝဲဒၣ်အကသံလီၤ. ဒီးတဘျီညါန့ၣ် မုၢ်ဃါမုၢ်ဟါက့ၤဝဲလၢအိၣ်န့ၣ်ဒီး လီၣ်ဖျါထီၣ်က့ၤဝဲသးလီၤ, အ့ ထံၣ်က့ၤအမါသံဒီး မ့ၢ်ပသူၣ်ခုပသးခုဝဲတထံၣ်ဒံး, ဒီးတဘျီညါန့ၣ် ပအိၣ်ဃုာ်အီၣ်ဃုာ်ဖဲန့ၣ် ပှၤမ့ၢ်လၢအပုၢ်တဂၤန့ၣ်ဘျီဒုး ပလဲၤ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 ဝဲဘျီဒုးတၢ်, ဒီးမၤဝဲတဘၣ်မၤဝဲတပူၤလၢၤဘၣ်, လဲၤဝဲတဘၣ်က့ၤဝဲတသ့လၢၤဘၣ်ဘျီ မၤကလဲၣ်တဘျီညါ လဲၤတိၢ်လၢထံကျိတဘိဒီး, တိၢ်လၢထံကျိတဘိဘျီတၢ်ဒီး, ဝဲကလဲၤဝဲလၢထံကျိဝဲန့ၣ်ဒီး, ကဘၣ်လဲၤဝဲကလဲၣ် လဲၤဝဲတသ့နီတကၠိ ပှၤမ့ၢ်တထံၣ်ညါန့ၣ်ဒီး, ကမ့ၢ်တၢ်ဝံတၢ်ကလး မ့ၢ်တၢ်ထံတၢ်တီကစၢ်, ထံကစၢ်ကီၢ်ကစၢ်သ့ၣ်ညါဘၣ် လီၣ်ဖျါထီၣ်ဝဲသးန့ၣ် တထံၣ်ညါန့ၣ်, ကၢ်သိးဝဲအမိၢ်န့ၣ်သု, လၢအဝံလၢကလၤလီၤသ့ၣ်ညါဘၣ် မ့မ့ၢ်အမိၢ်လီၣ်ဖျါထီၣ်သးဒုး, တၢ်အမိၢ်တၢ်လီၤလၢပှၤကါပူၤသံလံဒီး ဒီးအဝဲကွၢ်ဝဲအလီၤဂာ်ကၢ်သိးအမိၢ်န့ၣ်နီၤ ပှၤအံၤတဘျီညါန့ၣ် တၢ်စံၣ်ရဲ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 ၣ် ကွၢ်လီၤဂာ်အမိၢ်ဒီး, ဝဲပာ်ညီလီၤပျးဝဲ ညၣ်တဘ့ၣ်န့ၣ်ခံန့ၣ်ဒီး ဘျီအူလၢန့ၣ် ဒီးတၢ်နကူထံသ့ နပိာ်ထံသ့ တၢ် နဖူလီၤလၢထံကျါဘျီဒီး နဆိဝဲဖဲန့ၣ်ဒီး နအီၣ်ဘၣ်ထံကးကး နဝဲတူတလူယၤ ပသံကၠိဝဲဖဲန့ၣ် အကျဲကတၢၢ်ဝဲဖဲန့ၣ် တဘျီဃီန့ၣ် မ့ၢ်လၢအဝဲၢ်ဃီဒုးဒီးမုၢ်ဃါမုၢ်န့ၣ် ပအိၣ်ဝဲဖဲန့ၣ်တၢ် ပအိၣ်ဝဲမုာ်မုာ် ပအိၣ်ဝဲခုၣ်ခုၣ် ပထီၣ်ဖိပနိလံၤဝဲဖဲန့ၣ် ဃဲဃဲဝဲတဘျီတဘၣ်ကိၢ်တဘၣ်ဂီၢ်, အိၣ်ဝဲဒီးတၢ်အဲၣ် အိၣ်ဝဲဒီးတၢ်ကွံ, အိၣ်ဝဲဒီးတၢ်ဃူ အိၣ်ဝဲဒီးတၢ်ဖိး, မၤကစူၤအီၣ်ကစၢ်ဝဲဖဲန့ၣ်, ယံာ်ထီၣ်ယံာ်ထီၣ်ဘျီဒီး ပထီၣ်ဖိနိလံၤဘျီဒီး ပကအိၣ်မုာ်အိၣ်ခုၣ် ပကတၢၢ်ဝဲကၠိၤလၢဖဲန့ၣ်, ဒီပုၢ်ဒီဝဲၢ် မုၢ်ဂၤဖးတံၢ်, ဖိဒိၣ်ကၢ်လံၤ ပှၤဒိကနၣ်တၢ်ဖိသ့ၣ်ဧၢ, တၢ်ဘျုးဒိၣ်မးလီၤ.